ကဲ ဟါလၢအဂ့ၤကိးဂၤဒဲးလီၤ. ဟါလၢအဂ့ၤ, တၢ်ဘျုးလီၤ. တနံၤညါအံၤ ပသးခုစံးဘျုးကစၢ်ယွၤလီၤ, လၢပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ်, လၢပကဟဲဒီးဘူၣ်ထီၣ်ဘါထီၣ်ဘၣ်ကစၢ်ယွၤ လၢသရိာ်စိမိၤအံၤအပူၤမ့ၢ်ဂ့ၤ, ဒီးပအိၣ်ဒီးပဒီပုၢ်ဝဲၢ်တံၤသကိး ယွၤအပှၤဂီၢ်မုၢ် ဒူၣ်ဖိထၢဖိတနီၤလၢထံၣ်ဖျါလၢအိၣ်လၢ Zoom အပူၤမ့ၢ်ဂ့ၤ, လၢ live stream သ့ၣ်တဖၣ်အပူၤမ့ၢ်ကိးဂၤဒဲး, ဒူၣ်ဖိထၢဖိတဒူၣ်ဒီးကိးဒူၣ်ဒဲး, ပစံးဘျုးကစၢ်ဒိၣ်မး လၢကစၢ်ကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်အဃိန့ၣ်လီၤ. ဒီးတချုးလၢပစးထီၣ်ဒံး ပတၢ်ဘူၣ်တၢ်ဘါဒံးဒီးအဆိကတၢၢ်, ပကဘါထုကဖၣ်, ဒီးအးလီၤဆိတၢ်ရဲၣ်တၢ်ကျဲၤ ဒီးတၢ်ပီးတၢ်လီသ့ၣ်တဖၣ်ခဲလၢာ်လၢကစၢ်အစုပူၤန့ၣ်လီၤ. ဘါထုကဖၣ်. ယွၤပကစၢ်ဧၢ, ပစံးဘျုးနၤလၢပသးဒီတဖျၢၣ်ညါလီၤ. နမ့ၢ်ကစၢ်လၢသ့တၢ်လၢာ်လီၤ. တၢ်တသ့ဒီးကစၢ်တအိၣ်တၢ်နီတမံၤဘၣ်. တကတီၢ်နၣ်ရံၣ်ခဲအံၤဒီး ပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢပပှဲၤလၢကစၢ်ကတဲာ်ကတီၤန့ၢ်ပှၤ လၢပဘူၣ်ထီၣ်ဘါထီၣ်ကစၢ်ယွၤ, ပကစံးထီၣ်ပတြၢၤကစၢ်ယွၤ, ဒီးပအိၣ်စ့ၢ်ကီးဒီး ယွၤအပှၤဂီၢ်မုၢ်သ့ၣ်တဖၣ် လၢကမၤသကိးတၢ် လၢတၢ်ရ့လိာ်ပသးဒီးကစၢ်, လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, တၢ်ဘျုးဒိၣ်မးလီၤ. ပၢ်ဧၢ, အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါန့ၣ်တက့ၢ်. တၢ်လၢကသီၣ်ထီၣ်တမံၤလၢ်လၢ်, ကမ့ၢ်တၢ်လၢဟဲခီဖျိသးလၢကစၢ်, ဒီးကအိၣ်ဒီးထူးစီၤ, ဒီးကကဲထီၣ်တၢ်ဂံၢ်တၢ်ဘါနီၢ်နီၢ် လၢယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဒီးတနံၤညါအံၤ ဆိၣ်ဂ့ၤက့ၤစ့ၢ်ကီးပှၤလၢကတီခိၣ်ရိၣ်မဲဆှၢယွၤအပှၤဂီၢ်မုၢ်လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ ပုၢ်ဒ့မုၣ်လၢကပၢၤလီၢ်ဆ့ၣ်နီၤ, ဒ်န့ၣ်အသိးကစၢ်အကလုၢ်ကထါလၢကသီၣ်ထီၣ်, တၢ်ထုကဖၣ်သကွံာ်ကညးလၢကဘၣ်တၢ်စိာ်ဆှၢထီၣ်အီၤ, ဃုာ်ဒီးတၢ်စံးထီၣ်ပတြၢၤကစၢ်ယွၤ, ဒီးတကးဒံးဘၣ် ပပုၢ်လၢကကွၢ်ထွဲစဲးဖီကဟၣ်ဃုာ်ဒီး line connection, မ့ၣ်အူတၢ်အပီးလီခဲလၢာ်, ဘါထုကဖၣ်အးလီၤလၢကစၢ်အစုပူၤလၢလၢပှဲၤပှဲၤလီၤ. ဒီးပဒီပုၢ်ဝဲၢ်လၢကဒ့သကိးတၢ်, ပဒီပုၢ်ဝဲၢ်လၢကစံးထီၣ်ပတြၢၤကစၢ်ယွၤခဲလၢာ် ကမ့ၢ်တၢ်လၢပာ်ဖျါထီၣ်ကစၢ်အလၤကပီၤ လၢတဟါညါအံၤအတၢ်ရဲၣ်တၢ်ကျဲၤအပူၤ မၤစၢၤပှၤစ့ၢ်ကီးန့ၣ်တက့ၢ်. ပတမ့ၢ်တၢ်နီတမံၤဘၣ်. ကစၢ်ဧၢ, ထဲနၤတဂၤ ပှၤလၢအမ့ၢ်တၢ်န့ၣ်မ့ၢ်နၤလီၤ. အဃိဒီး အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ, ပၢဒီးပၢက့ၤပသးပနီၢ်ခိ, ပျဲနသးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤ, ဒီးသိၣ်လိပှၤဒ်သိးဒီးပကဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသးလၢတၢ်မ့ၢ်တၢ်တီနီၢ်နီၢ်အပူၤ, ထဲလၢခရံာ်မံၤအဃိဃ့ဒီးစံးဘျုးနၤကွဲမုာ်နၤ ဟ့ၣ်လီၤအးလီၤတၢ်ခဲလၢာ်နစုပူၤလၢနလၤကပီၤအဂီၢ်လီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. အိၣ်တဆိးဖိဒီးပကသးဝံၣ်စံးထီၣ်ပတြၢၤကစၢ်ယွၤလၢအဆိကတၢၢ်, ဒီးမ့ၢ်ဝံၤဒီး ပကလဲၤဆူတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. တဟါညါအံၤလၢတၢ်စံးထီၣ်ပတြၢၤကစၢ်ယွၤအဂီၢ်န့ၣ်ဒီး ပဝဲယွၤအပှၤဂီၢ်မုၢ်သ့ၣ်တဖၣ် ပကပာ်ဖှိၣ်ထီၣ်က့ၤပသးတဖျၢၣ်ဃီ ကိၣ်ဆိလၢကစၢ်အဂၢၢ်အပူၤ, ဒီးပကစံးထီၣ်ပတြၢၤသုကစၢ်ယွၤ, ဒီးတၢ်သးဝံၣ်အဆိကတၢၢ်တယုၢ်န့ၣ် မ့ၢ်ဝဲဒၣ် ယ့ၣ်ၡူးန့ၣ်လီၤ. တနံၤညါအံၤကစၢ်ယွၤလၢပဘါအီၤတဂၤအံၤမ့ၢ်ကစၢ်လၢအအဲၣ်ပှၤဒိၣ်မး, ဒီးကတဲာ်ကတီၤန့ၢ်ပှၤလၢအဖိခွါထဲတဂၤလၢအမ့ၢ်ဝဲဒၣ်ခိၣ်သးဘိယ့ၣ်ၡူးခရံာ် လၢအဝဲဒၣ်ဟဲဒီးတူၢ်တၢ် လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်, ဒီးဟ့ၣ်က့ၤပှၤလၢတၢ်မူအထူအယိာ်လီၤ. ဒီးအိၣ်ကတဲာ်ကတီၤန့ၢ်ပှၤလၢ ပကက့ၤအိၣ်က့ၤဆိးအလီၢ်. အဃိဒီး တနံၤညါအံၤန့ၣ် အလီၢ်အိၣ်ဆၢခဲလၢာ် ပဘၣ်စံးထီၣ်ပတြၢၤကစၢ်ယွၤလီၤ. မ့တမ့ၢ်လၢကစၢ်ယွၤဆှၢပှၤ လၢပသးသမူအတၢ်လဲၤသ့ၣ်တဖၣ်အပူၤန့ၣ် ပမူတသ့ ပလဲၤတသ့ ပမၤတၢ်မနုၤမးတသ့စ့ၢ်ကီးဘၣ်. အဃိဒီး တဟါညါအံၤ ပဝဲကိးဂၤဒဲး ပကဂဲၤဆၢထၢၣ်ဒီးစံးထီၣ်ပတြၢၤသုကစၢ်ယွၤ တၢ်သးဝံၣ်ခံယုၢ်လီၤ. တၢတယုၢ် ခိၣ်တီမ့ၢ်ဝဲဒၣ်ယ့ၣ်ၡူး, ဒီးပကစံးထီၣ်ပတြၢၤသုကစၢ်ယွၤ လၢအဆိၣ်ဂ့ၤပှၤ, ဒီးအဆှၢပှၤ, ဒီးထီဘိတဘိယူၢ်ဃီန့ၣ်အိၣ်လၢပကပၤ လၢပသးဒီတဖျၢၣ်ညါန့ၣ်တက့ၢ်. ပကဆၢထၢၣ်ဒီးစံးထီၣ်ပတြၢၤသုကစၢ်ယွၤလၢပသးဒီတဖျၢၣ်. ယ့ၣ်ၡူး, ယအဲၣ်ယ့ၣ်ၡူး, ယ့ၣ်ၡူး, အဲၣ်ဆိဝဲယၤ, ယ့ၣ်ၡူး, မ့ၢ်ယကစၢ် ယ့ၣ်ၡူး, ယတၢ်မုၢ်လၢ်, ယ့ၣ်ၡူး, ယ့ၣ်ၡူး, ဒုးနဲၣ်ပကျဲ, ဆှၢဆူ တၢ်မုာ်ထူယိာ်, ယ့ၣ်ၡူး, ကွၢ်ထွဲဝဲပှၤ, ထီဘိလၢပကပၤ, သးသမူပူၤ, တၢ်ဆိၣ်ဂ့ၤအိၣ်အါမး, ပဂံၢ်ဘါစၢ်, လၢပတၢ်တသ့ဘၣ်, ကစၢ်မံဆှၢပသးအကျဲ, ပကပူၤဖျဲး တၢ်ပျံၤအလီၢ်. စံးထီၣ်ပတြၢၤသုကစၢ်ယွၤအါယၤပါယၤ လၢပတၢ်ဒီဖျၢၣ်ညါ, ဒီးပကအးလီၤပနီၢ်ခိနီၢ်သး အတၢ်လဲၤဆူညါလၢပကစၢ်အစုပူၤ. ယ့ၣ်ၡူး, ဒုးနဲၣ်ပကျဲ, ဆှၢဆူ တၢ်မုာ်ထူယိာ်, ယ့ၣ်ၡူး, ကွၢ်ထွဲဝဲပှၤ ထီဘိလၢပကပၤ, ခိရၢ်သးသမူ, သးသမူပူၤ, တၢ်ဆိၣ်ဂ့ၤအိၣ်အါမး, ပဂံၢ်ဘါစၢ်, လၢပတၢ်တသ့ဘၣ်, ကစၢ်မံဆှၢပသးအကျဲ, ပကပူၤဖျဲး တၢ်ပျံၤအလီၢ်, ခိရၢ်သးသမူပူၤ, တၢ်ဆိၣ်ဂ့ၤအိၣ်အါမး, ပဂံၢ်ဘါစၢ်, လၢပတၢ်တသ့ဘၣ်, ကစၢ်မံဆှၢပသးအကျဲ, ပကပူၤဖျဲး တၢ်ပျံၤအလီၢ်, ပကပူၤဖျဲး တၢ်ပျံၤအလီၢ်. ကစၢ်ယွၤမ့ၢ်ဆှၢပှၤန့ၣ် တနံၤညါအံၤ ပကပူၤဖျဲးလၢတၢ်ပျံၤအလီၢ်လီၤ. ဒီးတၢ်သးဝံၣ်ခံယုၢ်တယုၢ် လၢပကစံးထီၣ်ပတြၢၤကစၢ်ယွၤန့ၣ် မ့ၢ်ဝဲဒၣ် တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. လံာ်ထါစံးထီၣ်ပတြၢၤ 146 အဆၢဖိ 1 ဒီး 2 န့ၣ် သိၣ်လိပှၤလီၤတံၢ်လီၤဆဲး ပှၤကွဲးထါစံးဝဲဒၣ်, စံးထီၣ်ပတြၢၤယွၤတက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ယကစံးထီၣ်ပတြၢၤယွၤတစိၤဒၣ်ယၤ, ဖဲယအိၣ်မူဒံးအဖၢမုၢ် ယကသးဝံၣ်ထီၣ်ယကစၢ်လီၤ. အဃိဒီး တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ကစၢ်ဟ့ၣ်ပှၤတၢ်မူအသါ လၢပကစံးထီၣ်ပတြၢၤမၤလၤကပီၤက့ၤပကစၢ်လီၤ. အဃိဒီး တၢ်သးဝံၣ်ခံတယုၢ်ဒီးအကတၢၢ်တယုၢ်န့ၣ် တဟါညါအံၤဒီးတကတီၢ်နၣ်ရံၣ်ခဲအံၤ ပကစံးထီၣ်ပတြၢၤသုကစၢ်ယွၤလၢပသးဒီတဖျၢၣ်ညါန့ၣ်တက့ၢ်. ခိၣ်တီမ့ၢ်ဝဲဒၣ် တၢ်ဘျုးဒိၣ်မးန့ၣ်လီၤ. စံးထီၣ်ပတြၢၤသုကစၢ်ယွၤ, ကစၢ်ယ့ၣ်ၡူးဧၢ, နအဲၣ်ပှၤဒိၣ်မး, နဟ့ၣ်လီၤနသးသမူလၢပဂီၢ်, နပှ့ၤက့ၤပှၤ လၢတၢ်န့ၣ်ဘၣ်တူၢ်ယိာ်, တစံးဘျုးနၤ ပအိၣ်ကသ့ဒ်လဲၣ်, ပာ်တ့ၢ်လီၤမုၢ် နဟဲဆူဟီၣ်ခိၣ်, ဘၣ်တၢ်ဒုးဒွဲ စံးအၢနၤလၢပဃိ, လုၢ်ထီၣ်နသး လၢပှၤဟီၣ်ခိၣ်ဖိအဂီၢ်, တၢ်မုာ်ထူယိာ် နဟ့ၣ်ကလီဝဲပှၤ, တၢ်ဘျုးဒိၣ်မး, တၢ်ဘျုးဒိၣ်မး, တၢ်ဘျုးဒိၣ်မး လၢနဟ့ၣ်ပှၤ တၢ်မုာ်အထူယိာ်, ပယူးယီၣ်နၤ ဘၣ်ထီၣ်ထီနမံၤစီဆှံ, တၢ်ဘျုးဒိၣ်မး ယ့ၣ်ၡူးခရံာ်ကစၢ်. သးဝံၣ်က့ၤလၢခံဆၢတဆၢ, ပာ်တ့ၢ်လီၤမုၢ်, ပာ်တ့ၢ်လီၤမုၢ် နဟဲဆူဟီၣ်ခိၣ်, ဘၣ်တၢ်ဒုးဒွဲ စံးအၢနၤလၢပဃိ, လုၢ်ထီၣ်နသး လၢပှၤဟီၣ်ခိၣ်ဖိအဂီၢ်, တၢ်မုာ်ထူယိာ် နဟ့ၣ်ကလီဝဲပှၤ, တၢ်ဘျုးဒိၣ်မး, တၢ်ဘျုးဒိၣ်မး လၢနဟ့ၣ်ပှၤ တၢ်မုာ်အထူယိာ်, ပယူးယီၣ်နၤ ဘၣ်ထီၣ်ထီနမံၤစီဆှံ, တၢ်ဘျုးဒိၣ်မး ယ့ၣ်ၡူးခရံာ်ကစၢ်. ခိရၢ တၢ်ဘျုးဒိၣ်မး, တၢ်ဘျုးဒိၣ်မး, တၢ်ဘျုးဒိၣ်မး လၢနဟ့ၣ်ပှၤ တၢ်မုာ်အထူယိာ်, ပယူးယီၣ်နၤ ဘၣ်ထီၣ်ထီနမံၤစီဆှံ, တၢ်ဘျုးဒိၣ်မး ယ့ၣ်ၡူးခရံာ်ကစၢ်. တၢ်ဘျုးဒိၣ်မး, တၢ်ဘျုးဒိၣ်မး ယ့ၣ်ၡူးခရံာ်ကစၢ်. ယွၤပကစၢ်ဧၢ, တၢ်ဘျုးဒိၣ်မးလီၤ. ပစံးဘျုးနၤလၢပသးဒီတဖျၢၣ်ညါလီၤ. ပအိၣ်မူ ဒီးပဒိးန့ၢ်တၢ်မူအသါလၢတကတီၢ်နၣ်ရံၣ်ခဲအံၤ တမ့ၢ်လၢပတၢ်ဒၣ်ပဝဲဘၣ်. မ့ၢ်ဒၣ်လၢကစၢ်အတၢ်အဲၣ်တၢ်သးကညီၤသ့ၣ်တဖၣ်အဃိလီၤ. ဒ်န့ၣ်အသိး ပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်တဘျီလၢ်လၢ်အံၤစ့ၢ်ကီး တမ့ၢ်လၢပတၢ်မ့ၢ်တၢ်သ့ၣ်တဖၣ်အဃိဘၣ်. မ့ၢ်ဒၣ်လၢကစၢ်အတၢ်ကတဲာ်ကတီၤန့ၢ်ပှၤအဃိလီၤ. တၢ်ဘျုးလီၤ. ဆၢကတီၢ်နၣ်ရံၣ်ခဲအံၤ ပ ပစံးဘျုးကစၢ်ယွၤဒိၣ်မးလၢပန့ၢ်ဘၣ်တၢ်အခွဲးလၢပကစံးထီၣ်ပတြၢၤဘၣ်ကစၢ်ယွၤအဃိလီၤ. ပၢ်ဧၢ, ဒ်နဆိၣ်ဂ့ၤဒီးနဆှၢတ့ၢ်လံပှၤအသိး, ဆှၢကဒီးပှၤဆူညါ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. ဒီးဒုးမူပှၤလၢကစၢ်အလၤကပီၤကအိၣ်ဖျါထီၣ်အဂီၢ်စ့ၢ်ကီးန့ၣ်တက့ၢ်. တဟါညါအံၤအိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ, ဆိၣ်ဂ့ၤကစၢ်ဖိမုၣ်ဖိခွါကိးဂၤဒဲး လၢကတီခိၣ်ရိၣ်မဲဒီးမၤသကိးတၢ်, လၢဟဲဒီးဘူၣ်ထီၣ်ဘါထီၣ်ကစၢ်ယွၤ, ဒီးဆိၣ်ဂ့ၤဘၣ်စ့ၢ်ကီးဒံးယွၤအပှၤဂီၢ်မုၢ်တဂၤဒီးကိးဂၤဒဲး, ဟံၣ်ဖိဃီဖိတဒူၣ်ဒီးကိးဒူၣ်ဒဲး, လၢသူၣ်ဘုသးဆူကစၢ်အခီၣ်ထံးမဲာ်ညါလၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်သ့ၣ်တဖၣ်, တၢ်လိၣ်ယွၤပကစၢ်ကဆိၣ်ဂ့ၤ ဒီးမၤစၢၤမၤလၢပှဲၤန့ၣ် အဆၣ်တဖၣ်အဆၣ်စ့ၢ်ကီးန့ၣ်တက့ၢ်. ပျဲနသးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤ, ပၢဒီးပၢၤက့ၤပှၤ ဒ်တၢ်ဘၣ်ကစၢ်အသးအသိးတက့ၢ်. ထဲလၢခရံာ်မံၤအဃိဃ့ဒီးစံးဘျုးကစၢ်, ဟ့ၣ်လီၤအးလီၤတၢ်ခဲလၢာ်ဆူပကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကရူၢ်သကိးပကျဲးစၢးကရၢမိၢ်ထိၣ်လၢမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤကဖးထီၣ်လံာ်စီဆှံထဲတတီၤဒ်ပသရၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ်မၤကူးအဆၢဒိၣ် 10 အဆၢဖိ 27, မၤကူးအဆၢဒိၣ် 10 အဆၢဖိ 27. ဒီးယ့ၣ်ၡူးကွၢ်ထံအီၤ, ဒီးစံးဝဲဒၣ်, တသ့ဘၣ်ဒီးပှၤကညီဘၣ်ဆၣ်ဒီး တသ့ဘၣ်ဒီးယွၤန့ၣ်တမ့ၢ်ဘၣ်. အဂ့ၢ်ဒ်အံၤ, ယွၤသ့တၢ်လၢာ်လီၤ. ခဲအံၤ ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 293, ထါအသီ 293, ယွၤမၤစၢၤပှၤသ့အိၣ်ဝဲဒၣ်ခံဆၢ, ပသးဝံၣ်အီၤမ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဟ့ၣ်သါအစုပူၤလၢလၢပှဲၤပှဲၤန့ၣ်လီၤ. ယွၤအံးက့ၤကွၢ်က့ၤယၤ, ဒီးဒုးဒါယပျံၤယဲဧါ, မ့ၢ်ဘၣ်တၢ်ကီဘၣ်ဆၣ်ဒီး ပှၤမၤစၢၤအိၣ်မုာ်ယၤ, ဒုးဒါမ့ၢ်ဝးတရံးယၤ, ယအိၣ်ဂၢၢ်ကျၢၤလၢယွၤ, ပစုထွဲမ့ၢ်ဟံးဃာ်ယၤ, ယပျံၤတၢ်သ့ဒံးဧါ. ယသးယဲၢ်အအိၣ်ဆိးသီ, သန့ၤနသးလၢယွၤ, တုၤမ့ၢ်နသးလီၤဘှါဒီး နာ်က့ၤအတၢ်စံးပာ်, ကမၤဆူၣ်ထီၣ်နသးဒီး ကမၤပှဲၤတၢ်သးခု, နမုၢ်နံၤန့ၣ်ကမၤထီၣ်, ကဟ့ၣ်လီၤနၤသးမုာ်. တဟါညါအံၤ စံးဘျုးကစၢ်ယွၤဒိၣ်မးန့ၣ်လီၤ. လၢန့ၢ်ဘၣ်ကဒီး တၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကဟ့ၣ်ခီဟ့ၣ်နီၤဒီး ဒုးသ့ၣ်နီၣ်ထီၣ်က့ၤသကိးပသးလၢကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. ဒီးတဟါညါအံၤန့ၣ် ပမ့ၢ်ကွၢ်လၢ ပခရံာ်တၢ်အိၣ်ဖှိၣ်အတၢ်ရဲၣ်တၢ်ကျဲၤအပူၤစ့ၢ်ကီးန့ၣ် မ့ၢ်ဝဲဒၣ် လ့တၢ် အတၢ်ဘူၣ်တၢ်ဘါအကျါန့ၣ် မ့ၢ်စ့ၢ်ကီး တဟါညါအံၤ မ့ၢ်စ့ၢ်ကီး လ့တၢ်အတၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. အဃိဒီး ပစံးဘျုးကစၢ်ယွၤဒိၣ်မး လၢပအိၣ်ဒီးပခိၣ်ပနၢ်သ့ၣ်တဖၣ်လၢကတဲာ်ကတီၤန့ၢ်ပှၤတၢ်ဆၢကတီၢ် တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကဒုးသ့ၣ်နီၣ်ထီၣ်သကိးလိာ်ပသးလၢယွၤအကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. တဟါညါအံၤကစၢ်အကလုၢ်ကထါ လၢပကဒုးသ့ၣ်နီၣ်ထီၣ်က့ၤသကိးလိာ်ပသးန့ၣ် ဖျါဝဲဒၣ်ဖဲလံာ်မၤကူးအဆၢဒိၣ် 10 အဆၢဖိ 27 န့ၣ်လီၤ. လံာ်မၤကူးအဆၢဒိၣ် 10 အဆၢဖိ 27 န့ၣ်လီၤ. မ့ၢ်ကပပုၢ်ဒ့မုၣ်လၢပလီၢ်ဆ့ၣ်နီၤစ့ၢ်ကီးန့ၣ် ဖးထီၣ်န့ၢ်ပှၤ ဒီးယနာ်သပှၢ်ကတၢၢ်လၢပနၢ်ဟူဘၣ်အီၤ ဖျိဖျိဖျါဖျါဒီးရှဲရှဲလဲလဲစ့ၢ်ကီးန့ၣ်လီၤ. အအံၤမ့ၢ်ဝဲဒၣ်ပကစၢ်ခရံာ်အတၢ်ကတိၤ လၢအတဲဝဲဒၣ် တသ့ဘၣ်ဒီးပှၤကညီဘၣ်ဆၣ်ဒီး တသ့ဘၣ်ဒီးယွၤန့ၣ်တမ့ၢ်ဘၣ်. အဂ့ၢ်ဒ်အံၤ, ယွၤသ့တၢ်လၢာ်လီၤ. တဟါညါအံၤ တၢ်ဂ့ၢ်အခိၣ်တီ လၢလီၤဆီဒၣ်တၢ် ဒီးပဝဲသူၣ်ဘီၣ်သးစၢ်သ့ၣ်တဖၣ်အဂီၢ်, ဒီးပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢပသုးဘူးပသးဆူကစၢ်အခီၣ်ထံးမဲာ်ညါအဂီၢ်န့ၣ်, တၢ်ဂ့ၢ်ခိၣ်တီလၢယပာ်လီၤယဲမ့ၢ်ဝဲဒၣ် ယွၤမၤသ့န့ၣ်လီၤ. ယွၤမၤသ့, ဘုရားတတ်နိုင်တယ်. God is able. ကစၢ်ယွၤန့ၣ်မၤတၢ်သ့ခဲလၢာ်လီၤ. တၢ်လၢယွၤမၤတသ့န့ၣ် တအိၣ်နီတမံၤဘၣ်န့ၣ်, တၢ်ဂ့ၢ်တခါအံၤန့ၣ်လၢပနီၢ်ဆံးဆံးလံၤလံၤန့ၣ် ဘၣ်တၢ်တဲပှၤဒီး ဘၣ်တၢ်ဒုးနၢ်ဟူပှၤ, ဒီးတုၤလီၤလၢ ဆၢကတီၢ်ခဲအံၤ ပကဲထီၣ်သူၣ်ဘီၣ်သးစၢ်, ပှၤမ့ၢ်သံကွၢ်ပှၤ တၢ်မၤလၢကစၢ်ယွၤမၤတသ့န့ၣ်အိၣ်ဧါ. ပဝဲကိးဂၤဒဲးယနာ်သပှၢ်ဒီး ပတၢ်စံးဆၢကမ့ၢ်ဒၣ်ထဲတခါလီၤ, တအိၣ်ဘၣ်. တၢ်လၢကစၢ်ယွၤန့ၣ်မ့ၢ်ကစၢ်လၢအသ့တၢ်လၢာ်, ဒီးမ့ၢ်ကစၢ်လၢအမၤတၢ်သ့ခဲလၢာ်န့ၣ်လီၤ. ပကွၢ်ကဒါက့ၤ ပှၤအံၣ်စရ့လးဖိသ့ၣ်တဖၣ်, အဝဲသ့ၣ်အတၢ်အိၣ်မူလၢကစၢ်ယွၤ ထုးထီၣ်ကွံာ်အဝဲသ့ၣ်, ခီဖျိလၢစီၤမိၤၡ့တၢ်တီခိၣ်ရိၣ်မဲ လၢကဲကုၢ်လၢကီၢ်အဲၤကူပတူး, ဒီးဖဲန့ၣ်န့ၣ် ကစၢ်ယွၤန့ၣ်ကိးထီၣ်ဝဲဒၣ်စီၤမိၤၡ့ လၢအဝဲဒၣ်ကတီခိၣ်ရိၣ်မဲဒ်ခိၣ်နၢ်တဂၤအသိး လၢကထုးထီၣ်ပှၤအံၣ်စရ့လးဖိလၢကုၢ်အလီၢ်, တၢ်လၢကုၢ်န့ၣ် မ့ၢ်ဒၣ်ကုၢ်လီၤ. ဘၣ်မၤတၢ်ဂံၢ်ဘါလၢာ်, ဒီးတၢ်မံတၢ်ဂဲၤအဆၢကတီၢ်စ့ၢ်ကီးစှၤဝဲဒၣ်, ဒီးဘၣ်ခီၣ်ပဲာ်ပာ်သး, ဒီးဘၣ်မၤတၢ်လၢာ်ဂံၢ်လၢာ်ဘါ, ဒီးဒ်ပှၤမၢအီၤအသိးန့ၣ် ကဘၣ်မၤဝဲဒၣ်လီၤ. ဒီးပထံၣ်ဘၣ်က့ၤ လၢကစၢ်ယွၤအဝဲဒၣ်အဲၣ်ဝဲဒၣ် အပှၤဃုထၢလၢအမ့ၢ်ဝဲဒၣ်ပှၤအံၣ်စရ့လးဖိ, ကျိၤဝါကျိာ်န့ၣ် ဘၣ်တၢ်ကိးလၢအမ့ၢ်ဝဲဒၣ် chosen people, ပှၤအံၣ်စရ့လးဖိသ့ၣ်တဖၣ်မ့ၢ်ဝဲဒၣ် chosen people, အဝဲသ့ၣ်န့ၣ်ကစၢ်ယွၤအဲၣ်အီၤဒိၣ်မး, ဒီးပထံၣ်ဘၣ်ပမၤလိန့ၢ်ဘၣ်တၢ်လၢ အဝဲသ့ၣ်အတၢ်ဟဲထီၣ်ထွဲဒီးဆူ ကီၢ်အဲၤကူပတူး, ဒီးတုၤလီၤလၢကီၢ်တၢ်စံးပာ် လၢကစၢ်ယွၤစိာ်ဆှၢအဝဲသ့ၣ်လၢအတၢ်လဲၤကျဲအပူၤန့ၣ် ပမၤလိန့ၢ်ဘၣ်တၢ်မနုၤလဲၣ်န့ၣ်, ကစၢ်ယွၤဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် လၢကုၢ်အလီၢ်, စးထီၣ်လၢကုၢ်အလီၢ်ဒီးတုၤလၢကီၢ်တၢ်စံးပာ်လၢကျဲဆူကပိာ်လိၤခဲလၢာ်အပူၤန့ၣ်, တဲဝဲဒၣ်ကစၢ်ယွၤအိၣ်ဒီးတၢ်တိာ်ဖးဒိၣ်, ကစၢ်ယွၤအိၣ်ဒီးတၢ်တိာ်ဖးဒိၣ်, အပမၤလိန့ၢ်ဘၣ်တၢ်တဘီ, ဒီးတၢ်အသီတဘီလၢပမၤလိန့ၢ်ဘၣ်န့ၣ် မ့ၢ်တၢ်မနုၤလဲၣ်န့ၣ်, ဒ်သိးဒီး ဖၤရိၤ ဒီးပှၤအဲၤကူပတူးဖိသ့ၣ်တဖၣ် ကသ့ၣ်ညါလၢကစၢ်ယွၤန့ၣ် မ့ၢ်ဝဲဒၣ်ကစၢ်ယွၤနီၢ်နီၢ်. ဒီးတၢ်အသီတဘီလၢပမၤလိန့ၢ်ဘၣ်န့ၣ် မ့ၢ်တၢ်မနုၤလဲၣ်န့ၣ်, ဒ်သိးဒီး ပှၤအံၣ်စရ့လးဖိသ့ၣ်တဖၣ် ကနာ်အီၤ လၢအတၢ်ပၢတၢ်ဆှၢတၢ်အဖီခိၣ်လီၤ. ဒ်သိးဒီးပှၤအံၣ်စရ့လးဖိသ့ၣ်တဖၣ် ကနာ်ဝဲဒၣ်ကစၢ်ယွၤလၢအတၢ်တီခိၣ်ရိၣ်မဲလၢအတၢ်ပၢတၢ်ဆှၢတၢ်အဖီခိၣ်န့ၣ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ကွၢ်က့ၤ ပှၤအံၣ်စရ့လးဖိသ့ၣ်တဖၣ် အိၣ်ဒီးတၢ်ကဒူးကဒ့ၣ် လၢအဝဲသ့ၣ်တချုးခီဂာ်ဝဲဒၣ်ပီၣ်လဲၣ်ဂီၤအဆၢကတီၢ်န့ၣ်, ဖဲန့ၣ်န့ၣ် ကတိၤတၢ် complain ထီၣ်ဝဲဒၣ်စီၤမိၤၡ့, အိ ပအိၣ်လၢအဲၤကူပတူးန့ၣ် မုာ်ဘၣ်ပှၤ. ယမ့ၢ်ဖးပျၢ်သုလၢလံာ် ပမ့ၢ်ကွၢ်လၢလံာ်လွံၢ်မိၤၡ့အဆၢဒိၣ် 11 အဆၢဖိ 5 ဖဲန့ၣ် ဖျါဝဲဒၣ်ဖျိဖျိဖျါဖျါလီၤ. လွံၢ်မိၤၡ့အဆၢဒိၣ် 11 အဆၢဖိ 5 ဖဲန့ၣ် တဲဝဲဒၣ်, ပသ့ၣ်နီၣ်ထီၣ်က့ၤ ဒ့ၣ်ဧိၤညၣ်ဧိၤလၢပအီၣ်လၢကီၢ်အဲၤကူပတူးအပူၤကလီကလီ, ဒ်သးန့ၣ်, ဒီးတဲာ်တီသးန့ၣ်, ဒီးပကျၢ, ဒီးပသဲသးဂီၤ, ဒီးပသၢသးဝါလီၤ. အဝဲသ့ၣ်က့ၤသ့ၣ်နီၣ်ထီၣ်က့ၤဝဲဒၣ် တၢ်လၢအဝဲသ့ၣ်အီၣ်ဘၣ်အီဘၣ်တ့ၢ်လၢ ကီၢ်အဲၤကူပတူး ဒ်ကုၢ်ဖိသ့ၣ်တဖၣ်အသိးလီၤ. အဝဲသ့ၣ်အတၢ်ထံၣ်အတၢ်ဆိကမိၣ် ဒီးအတၢ်ပာ်သူၣ်ပာ်သးန့ၣ်အိၣ်ဒၣ်လၢကုၢ်အလီၢ်လီၤ. အဲၣ်ဒိးက့ၤတၢ်လၢကုၢ်အလီၢ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ဘၣ်တဲလၢအဖုၣ်န့ၣ် စီၤမိၤၡ့ဒီးပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်ကစၢ်ယွၤဆှၢအဝဲသ့ၣ်လီၤလိၢ်လီၤလးလီၤန့ၣ် ပနၢ်ဟူအီၤ ဒီးပဖးဘၣ်အီၤ ဒီးပသ့ၣ်ညါကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. အဃိဒီး တဟါညါအံၤ ဒ်တၢ်ဂ့ၢ်ခိၣ်တီအသိးလီၤ. ယွၤမၤသ့, ယွၤမၤသ့, အိၣ်ဒီးတၢ်နီၤဖးဖိထဲခံဘီလီၤ. ဒီးတၢ်နီၤဖးတၢတဘီန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် တဲဝဲဒၣ်, တဲကစၢ်ယွၤနတၢ်ကီတၢ်ခဲ, တဲကစၢ်ယွၤနတၢ်ကီတၢ်ခဲ, တဘၣ်တဲပှၤကညီတဂ့ၤ, တဘၣ်တဲယၤတဂ့ၤ, တဘၣ်တဲလီၤသကိးပသးတဂ့ၤ, တဲကစၢ်ယွၤနတၢ်ကီတၢ်ခဲအိၣ်မနုၤလဲၣ်. တနံၤညါအံၤနအိၣ်ဒီး နတၢ်မၤလိမၤဒိးအတၢ်ကီတၢ်ခဲဧါ. တနံၤညါအံၤနအိၣ်ဒီးဟံၣ်ဖိဃီဖိအတၢ်ကီတၢ်ခဲဧါ. နအိၣ်ဒီးဒီပုၢ်ဝဲၢ်အတၢ်ကီတၢ်ခဲဧါ. နအိၣ်ဒီးဒ့ၣ်ခိၣ်ကမၣ်ဂီၤအတၢ်ကီတၢ်ခဲဧါ. နအိၣ်ဒီးတၢ်ကီတၢ်ခဲမနုၤလဲၣ်. နအိၣ်ဒီးတၢ်မၤတံာ်တာ်နၤကီခဲတုၤဒၣ်လဲာ်လၢ နတဲကစၢ်ယွၤတဘူၣ်သ့ၣ်တဖၣ်အိၣ်ဧါ. မ့ၢ်အိၣ်ဒၣ်က့ၤန့ၣ် တဘၣ်ပျံၤတဂ့ၤ, တဲကစၢ်ယွၤနတၢ်ကီတၢ်ခဲသ့ၣ်တဖၣ်, တဲကစၢ်ယွၤနတၢ်ကီတၢ်ခဲသ့ၣ်တဖၣ်. လံာ်မးသဲအဆၢဒိၣ် 21 အဆၢဖိ 22, လံာ်မးသဲအဆၢဒိၣ် 21 အဆၢဖိ 22 န့ၣ် တဲဝဲဒၣ်, သုမ့ၢ်စူၢ်က့ၤနာ်က့ၤတၢ်ဒီး ဖဲဒၣ်သုဃ့တၢ်လၢသုတၢ်ဘါထုကဖၣ်အပူၤတဖၣ်န့ၣ် သုကန့ၢ်ဘၣ်ခဲလၢာ်လီၤ. ပမ့ၢ်အိၣ်ဒီးတၢ်နာ်, ဒီးပမ့ၢ်တဲဘၣ်ကစၢ်ယွၤလၢပတၢ်ကီတၢ်ခဲသ့ၣ်တဖၣ်န့ၣ်, တနံၤညါအံၤ ကစၢ်ယွၤ ဒ်တၢ်ဂ့ၢ်ခိၣ်တီအသိးလီၤ. တၢ်လၢကစၢ်ယွၤန့ၣ်မ့ၢ်ယွၤလၢအမၤသ့, ယွၤမၤတၢ်တသ့န့ၣ်တအိၣ်ဘၣ်. ကစၢ်ယွၤကမၤဘၣ်လီၢ်ဘၣ်စးန့ၢ်ပှၤ ကစၢ်ယွၤကကတဲာ်ကတီၤန့ၢ်ပှၤကျဲ လၢပနၢ်တပၢၢ်အပူၤန့ၣ် ပသမၢအလီၢ်တအိၣ်ဘၣ်. ဘၣ်ဆၣ် ပကဘၣ် ရင်းနှီးမြှုပ်နှံ ပကဘၣ်ဘျုးဝဲဒၣ် တၢ်ဆံးဆံးဖိတမံၤလၢအမ့ၢ်ဝဲဒၣ်တၢ်နာ်, ဆံးဘၣ်ဆၣ်အိၣ်ဒီးအသဟီၣ်လၢအဆူၣ်, ဆံးဘၣ်ဆၣ်အိၣ်ဒီးအသဟီၣ်လၢအဆူၣ်, အအံၤမ့ၢ်ဝဲဒၣ်တၢ်နာ်, ထဲဒၣ်တၢ်ဆံးဆံးဖိတခါလၢပကဘၣ်ဘျုးလီၤ လၢပတၢ်တဲပကစၢ်ယွၤလၢပတၢ်ကီတၢ်ခဲသ့ၣ်တဖၣ်န့ၣ်လီၤ. ယသ့ၣ်နီၣ်ထီၣ်က့ၤ ပှၤကူၣ်ဘၣ်ကူၣ်သ့သ့ၣ်တဖၣ် အဝဲသ့ၣ်ပာ်ဖျါဝဲဒၣ် တၢ်လၢ nuclear, nuclear န့ၣ်မ့ၢ်ဒၣ်တၢ်ဆံးဆံးဖိလီၤ. တမ့ၢ်တၢ်လၢအဒိၣ်ဘၣ်. ဘၣ်ဆၣ်သနာ်က့ဒီး တၢ်တခါအံၤန့ၣ် မၤဟးဂီၤဝဲဒၣ်ဝ့ၢ်ဒီတဝ့ၢ်သ့ဝဲဒၣ်, မၤဟးဂီၤဝဲဒၣ်တၢ်လီၢ်ဖးလဲၢ်အံၤန့ၢ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး အခဲအံၤ ပမ့ၢ်တဲန့ၣ် ပထံၣ်ဘူး nuclear န့ၣ် ပတထံၣ်ဘူးဘၣ်. ဘၣ်ဆၣ်ပပျံၤယၤန့ၣ် ယနာ်လၢပကပျံၤကိးဂၤဒဲးလီၤ. Nuclear န့ၣ်မ့ၢ်ဒၣ်တၢ်လၢအဆံးလီၤ. ဘၣ်ဆၣ်သနာ်က့ အိၣ်ဒီးအသဟီၣ်လၢအဆူၣ်ဒိၣ်နီၢ်မးလၢအမၤဟးဂီၤကွံာ်ကယဲၢ် တၢ်လၢအကပိာ်ကပၤသ့ၣ်တဖၣ်သ့ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. တနံၤညါအံၤ ပတၢ်နာ်စ့ၢ်ကီးန့ၣ် အသဟီၣ်ကဘၣ်ဆူၣ်ဝဲဒၣ်, ဖဲလၢပတဲတၢ်ဒီးကစၢ်ယွၤတဘျီဘၣ်တဘျီန့ၣ် ပဘၣ်အိၣ်ဒီးတၢ်နာ်အသဟီၣ်လၢအဆူၣ်, တၢ်နာ်မ့ၢ်ဆံးဘၣ်ဆၣ် ပတၢ်နာ်လၢအဆံးဆံးတခါန့ၣ် ကဘၣ်မ့ၢ်တၢ်နာ်လၢအတုၤထီၣ်ထီၣ်ဘး, တၢ်နာ်လၢအဘၣ်ကစၢ်ယွၤအသးလၢအိၣ်ဒီးအသဟီၣ်န့ၣ်လီၤ. ပမ့ၢ်ကွၢ်က့ၤ စီၤမိၤၡ့အတၢ်အိၣ်မူ, စီၤမိၤၡ့န့ၣ် အဝဲဒၣ်ဖဲလၢကစၢ်ယွၤကိးထီၣ်အီၤအဆၢကတီၢ်န့ၣ် အဝဲဒၣ် complain ထီၣ်ဝဲဒၣ်ကစၢ် တဆံးတက့ၢ်ဒံး. ဘၣ်ဆၣ်သနာ်က့ဒီး ခီဖျိလၢကစၢ်ယွၤအတၢ်ကတိၤ, ကစၢ်ယွၤအတၢ်ကိးအီၤ, ကစၢ်ယွၤအဲၣ်ဒိးသူအီၤစူးကါအီၤလၢအတၢ်ဖံးတၢ်မၤအဃိန့ၣ်, စီၤမိၤၡ့အဝဲဒၣ်ဒိကနၣ်ဝဲဒၣ်ကစၢ်ယွၤအကလုၢ်, ဒီးဖဲန့ၣ်န့ၣ် အဝဲဒၣ်ပိာ်ဝဲဒၣ်ကစၢ်ယွၤအခံ, မၤဝဲဒ်ကစၢ်ယွၤမၢအီၤအသိးန့ၣ်လီၤ. တနံၤအံၤပဝဲသူၣ်ဘီၣ်သးစၢ်သ့ၣ်တဖၣ် ပဘၣ်ပာ်သူၣ်ပာ်သးနီၤ, စီၤမိၤၡ့ကစၢ်ယွၤကိးအီၤ, ဒီးပိာ်ကစၢ်ယွၤအခံ, ဒီးမၤဝဲဒ်ကစၢ်ယွၤမၢအီၤအသိးလီၤ. ဒီးပက့ၤထံၣ်ဘၣ်က့ၤလၢဖဲလၢစီၤမိၤၡ့အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအဆၢကတီၢ်, အဝဲဒၣ်ကိးထီၣ်ကစၢ်ယွၤတဘျီလၢ်လၢ်န့ၣ် ကစၢ်ယွၤတလဲၤသဒၣ်အီၤနီတဘျီဘၣ်. ကစၢ်ယွၤဆိၣ်ဂ့ၤအီၤ, ကစၢ်ယွၤဆှၢပူၤဆှၢဖျဲးအီၤ, ဒီးကစၢ်ယွၤကတဲာ်ကတီၤန့ၢ်အီၤတၢ်မၤနၢၤ လၢအတၢ်လဲၤခီဖျိအတၢ်ကွၢ်ဆၢၣ်မဲာ်တဘျီဘၣ်တဘျီအပူၤန့ၣ်လီၤ. ပမ့ၢ်ကွၢ်လၢလံာ် 2 မိၤၡ့အဆၢဒိၣ် 14, စးထီၣ်လၢ 15 ဒီးဆူညါန့ၣ်, ဖဲန့ၣ်န့ၣ်ကစၢ်ယွၤ, စီၤမိၤၡ့ဒီး ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်ကဘၣ်လဲၤခီဂာ်ဝဲဒၣ်ပီၣ်လဲၣ်ဂီၤ ပသ့ၣ်ညါကိးဂၤဒဲးလီၤ. လၢအလီၢ်ခံန့ၣ်ဒုၣ်ဒါ ဟဲအါမးလီၤ. မၤနၢၤစ့ၢ်အကြောင်း လုံးဝ တအိၣ်ဘၣ်. ဘၣ်ဆၣ် ကစၢ်ယွၤမၤတၢ်သ့, တနံၤညါအံၤ ကစၢ်ယွၤမၤတၢ်သ့န့ၣ် ပကဆိကမိၣ်, ကစၢ်ယွၤန့ၣ်မၤတၢ်တမ့ၢ်ဒ်သိးပတၢ်ဆိကမိၣ်ပကျဲဘၣ်. ကစၢ်ယွၤမၤတၢ်ဒ်အကျဲလီၤ. ပီၣ်လဲၣ်ဂီၤ လၢအအိၣ်ဝဲဒၣ်လၢစီၤမိၤၡ့ဒီးပှၤအံၣ်စရ့လးဖိသ့ၣ်တဖၣ်အမဲာ်ညါအံၤန့ၣ် ကစၢ်ယွၤမ့ၢ်မၤဘၢက့ၤလၢဟီၣ်ခိၣ်သ့ၣ်တဖၣ်, ကစၢ်ယွၤမ့ၢ်ဖိးဘၢကွံာ်လၢဟီၣ်ခိၣ်သ့ၣ်တဖၣ်န့ၣ်သ့, မ့တမ့ၢ်ဒီးကစၢ်ယွၤမ့ၢ်ပျဲလီၤဝဲဒၣ်အကလုၢ်သ့ၣ်တဖၣ်ဒီး မ့ၢ်စိာ်ထီၣ်ဝဲဒၣ်စီၤမိၤၡ့ဒီးပှၤအံၣ်စရ့လးဖိသ့ၣ်တဖၣ်လၢပီၣ်လဲၣ်အဖီခိၣ်သ့. ဘၣ်ဆၣ် တမ့ၢ်ဒ်သိးဒီး ပဝဲပှၤဟီၣ်ခိၣ်ဖိသ့ၣ်တဖၣ်ပတၢ်ဆိကမိၣ်, ကစၢ်ယွၤမၤတၢ်လီၤတံၢ်လီၤဆဲး, ဒီးကစၢ်ယွၤမၤတၢ်လၢပတသ့ၣ်ညါ လၢပတနၢ်ပၢၢ် လၢပတဆိကမိၣ်အပူၤလီၤ. တဲဝဲဒၣ် ပီၣ်လဲၣ်ထံန့ၣ် အိၣ်လၢ ဘၣ်ခီတခီ, ဒီးလၢဘၣ်ခီတခီ, ဒီးဖဲန့ၣ်န့ၣ် စီၤမိၤၡ့ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် ကစၢ်ယွၤဒုးလဲၤအဝဲသ့ၣ် လဲၤဘၣ်ဝဲဒၣ် လဲၤတုၤဘၣ်ဝဲဒၣ် လၢဝးဘၣ်ခီ ဂ့ၤဂ့ၤဘၣ်ဘၣ်လီၤ. ကစၢ်ယွၤ မ့ၢ်ဝဲဒၣ်ကျဲ, ကစၢ်ယွၤမၤတၢ်သ့, တနံၤညါအံၤထဲတခါလီၤ. မ်ပကတဲပတၢ်ကီတၢ်ခဲ လၢပကစၢ်ယွၤအအိၣ်န့ၣ်တက့ၢ်. ကစၢ်ယွၤတဲဝဲဒၣ်စီၤမိၤၡ့ဧၢ, နကိးထီၣ်ယၤဘၣ်မနုၤလဲၣ်. စံးဘၣ်ပှၤအံၣ်စရ့လးသ့ၣ်, ပှၤအံၣ်စရ့လးဖိသ့ၣ်တဖၣ် ဒ်သိးအကလဲၤတၢ်ဆူညါ, ပမၤလိန့ၢ်တၢ်အသီတခါလၢမ့ၢ်ဝဲဒၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အတၢ်အိၣ်မူန့ၣ် no turning back. ပအဲၣ်ဒိးမး ပတဘၣ်ဃးကဒါက့ၤလၢပလီၢ်ခံဘၣ်. ပကဘၣ်ဆဲးလဲၤတၢ်ဆူညါလၢကစၢ်ယွၤအဂံၢ်အဘါ, လၢကစၢ်ယွၤအစိကမီၤသ့ၣ်တဖၣ်အပူၤလီၤ. တနံၤညါအံၤ ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်သ့ၣ်တဖၣ်လၢ တဘျီဘျီန့ၣ် ပအိၣ်ဒီးပတၢ်ဝံတၢ်ယိးဃၢဒိၣ်မးလီၤ. ပကွၢ်က့ၤ စီၤမိၤၡ့ဒီးပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်စးထီၣ်လၢကီၢ်အဲၤကူပတူး, ဒီးတချုးတုၤလၢကီၢ်တၢ်စံးပာ်န့ၣ် လၢကျဲစုကပိာ်လိၤလၢပှၢ်မုၢ်ကနၢန့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်တၢ် ထီဘိတဘိယူၢ်ဃီလီၤ. ဒ်န့ၣ်အသိးလီၤ ပဝဲသ့ၣ်တဖၣ်စ့ၢ်ကီး စးထီၣ်လၢပအိၣ်ဖျဲၣ်ထီၣ် ဒီးတုၤလီၤလၢတၢ်သံတစုန့ၣ် တနံၤဘၣ်တနံၤန့ၣ် ပဘၣ်လဲၤခီဖျိကွၢ်ဆၢၣ်မဲာ်တၢ်အကလုာ်ကလုာ်မျိုးမျိုး အကလုာ်ကလုာ်မျိုးမျိုးလီၤ. ပအိၣ်ဒီးတၢ်လဲၤခီဖျိတၢ်ကီတၢ်ခဲသ့ၣ်တဖၣ်, ဘၣ်ဆၣ်တနံၤညါအံၤန့ၣ် ပမ့ၢ်သ့ၣ်ညါလၢပကစၢ်တဂၤအံၤန့ၣ် မ့ၢ်ကစၢ်လၢအမၤတၢ်သ့ လၢပဝဲတဂၤဒီးကိးဂၤဒဲးအဂီၢ်အဃိန့ၣ် တနံၤညါပတၢ်ကီတၢ်ခဲသ့ၣ်တဖၣ် ပကတဲလီၤပသးဒ်န့ၣ် အကြောင်းတအိၣ်ဘၣ်. ပတၢ်ကီတၢ်ခဲသ့ၣ်တဖၣ် မ်ပကတဲကစၢ်ယွၤ လၢတနံၤဘၣ်တနံၤပတၢ်အိၣ်မူအပူၤန့ၣ်တက့ၢ်. တၢ်ခံမံၤတမံၤဒီးအကတၢၢ်တမံၤလီၤ. ပျဲကစၢ်ယွၤမၤန့ၢ်နၤတၢ်, ပျဲကစၢ်ယွၤမၤန့ၢ်နၤတၢ်. တဘျီဘျီပဆိကမိၣ်လီၤပသးလၢပဟုတ်မနဲလံ, ပအဲၣ်ဒိးမၤတၢ်ပတၢ်, ပအဲၣ်ဒိးကျဲၤတၢ်ပတၢ်လီၤ. ဘၣ်ဆၣ်သနာ်က့ဒီး ပထံၣ်ဘၣ်လၢ ကစၢ်အကလုၢ်ကထါတၢ်အုၣ်သးသ့ၣ်တဖၣ် ပှၤလၢအသန့ၤလီၤအသး, ပှၤလၢအလဲၤတၢ်လၢအတၢ်ဆိကမိၣ်သ့ၣ်တဖၣ်န့ၣ် တမၤနၢၤတၢ်နီတဘျီဘၣ်. ပှၤလၢအမၤနၢၤတၢ်သ့ၣ်တဖၣ် အတၢ်အိၣ်မူပက့ၤကွၢ်က့ၤန့ၣ် ထဲဒၣ်ပှၤလၢအသန့ၤအသးလၢကစၢ်ယွၤ, အလဲၤဒ်ကစၢ်ယွၤအကလုၢ်ကထါအသိး, ဒီးပျဲကစၢ်ယွၤမၤတၢ်လၢအဝဲသ့ၣ်တဖၣ်အတၢ်အိၣ်မူ, ပှၤသ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢအမၤနၢၤတၢ်လၢအတၢ်အိၣ်မူအပူၤန့ၣ်လီၤ. ပကကွၢ်က့ၤ မုၣ်ကမဲလၢစၤရဖးသး လၢအအိၣ်ဖျါဝဲဒၣ်လၢ 1 စီၤပၤအဆၢဒိၣ် 17, လံာ် 1 စီၤပၤအဆၢဒိၣ် 17, ပကထံၣ်ဘၣ်လၢ မုၣ်ကမဲတဂၤအံၤန့ၣ် အိၣ်ဒီးဖိတဂၤ ဒီးအိၣ်စ့ၢ်ကီးဒီး ပမ့ၢ်တဲလၢခ့ခါပကျိာ်န့ၣ် အိၣ်စ့ၢ်ကီးဒီးတၢ်အီၣ်ဖိလၢတဘျီအဂီၢ် လၢအမ့ၢ်ဝဲဒၣ် ပကကိးလၢ the last food ဒၣ်မ့တမ့ၢ်ဘၣ်ဒီး ကိၣ်လၢခံကတၢၢ်လီၤ. ကိၣ်တခါအံၤန့ၣ် မၤဝဲဒီးအီၣ်ဝဲမ့ၢ်ဝံၤန့ၣ် အဝဲတဲဝဲဒၣ်အသိးလီၤ. ဒ်သိးပကအီၣ်တၢ် ဒီးသံလီၤ. ကိၣ်တခါအံၤန့ၣ်မ့ၢ်ဝဲဒၣ် ကိၣ်လၢခံကတၢၢ်လီၤ. အီၣ်ဝဲဝံၤဒီးကသံလီၤ. ဘၣ်ဆၣ်သနာ်က့ဒီး ဖဲန့ၣ်န့ၣ် ဖဲလၢယွၤအဝံ ဟဲလၢအဝဲသ့ၣ်အိၣ်အဆၢကတီၢ်အခါန့ၣ် ဖဲန့ၣ်န့ၣ် တဲဝဲဒၣ်, ဘၣ်ယိၣ်တၢ်တဂ့ၤ, မၤဒ်နစံးတၢ်အသိးန့ၣ်တက့ၢ်. ဘၣ်ဆၣ်ဒီးမၤဆိကိၣ်ဘ့ၣ်ဘၣ်အဖိတဘ့ၣ်လၢအီၤလၢယဂီၢ်, ဒီးဟဲစိာ်ဆူယအိၣ်, ဝံၤဒီးမၤက့ၤလၢနဂီၢ်, ဒီးလၢနဖိခွါအဂီၢ်တက့ၢ်. စီၤအဲၣ်ဒိးတဲဝဲဒၣ်လၢ ကိၣ်တခါအံၤန့ၣ် လၢကိၣ်အကမူၣ်သ့ၣ်တဖၣ်အကျါတစဲးန့ၣ် မၤန့ၢ်ဆိလၢယဂီၢ်, မ့ၢ်ဝံၤမးဒီးက့ၤမၤက့ၤလၢသုဂီၢ်ဒီးအီၣ်ဒီးနဖိခွါခံဂၤ. မုၣ်ကမဲလၢစၤရဖးသး မ့တမ့ၢ်လၢတနံၤညါအံၤ ပျဲကစၢ်ယွၤမၤတၢ် မ့ၢ်ညံဝဲဒၣ်ဝံတဂၤအံၤ, မ့ၢ်ညံဝဲဒၣ်လၢ no တသ့ဘၣ်. လၢပဒီဖိမိၢ်ခံဂၤအဂီၢ်လီၤဒုန့ၣ် တနံၤညါအံၤ မုၣ်ကမဲလၢစၤရဖးသးဒီးအဟံၣ်ဖိဃီဖိအံၤ အတၢ်အိၣ်မူအတၢ်ကွၢ်ဆၢၣ်မဲာ်ကဟဲတမျိုးလီၤ. ဘၣ်ဆၣ် ပထံၣ်ဘၣ်လၢမုၣ်ကမဲလၢစၤရဖးသးအံၤန့ၣ် မ့ၢ်မုၣ်ကမဲတဂၤ လၢအဝဲဟ့ၣ်ဝဲဒၣ်ကစၢ်ယွၤအတၢ်ပျဲ လၢကစၢ်ယွၤကမၤတၢ်လၢအတၢ်အိၣ်မူအပူၤအဃိဒီး ဖဲန့ၣ်ပထံၣ်ဘၣ်လၢ အီၣ်တၢ်အီတၢ်ဝံၤဒီး တၢ်အီၣ်တၢ်အီသ့ၣ်တဖၣ် လၢကစၢ်ယွၤမၤတၢ်လီၤလိၢ်လီၤလးလၢအတၢ်အိၣ်မူအဂီၢ်န့ၣ် ကဲထီၣ်အသးဒ်လဲၣ်န့ၣ် တဲဝဲဒၣ် တၢ်အီၣ် လၢ မ့ၢ်ကလၢအမ့ၢ်ဝဲဒၣ် လၢခံကတၢၢ်တဘျီအဂီၢ်လီၤန့ၣ် အခဲအံၤကဲထီၣ်ဝဲဒၣ်အသးလၢ တၢ်အီၣ်လၢတနံၤညါအံၤအဂီၢ် တကးဒံးဘၣ် တၢ်အီၣ်လၢတစိၤသးအဂီၢ်ညါန့ၣ်လီၤ. အဃိဒီး တၢ်အရ့ဒိၣ်လၢ တနံၤညါပကဘၣ်ပျဲကစၢ်ယွၤမၤတၢ်လၢပတၢ်အိၣ်မူအပူၤလီၤ. ပသုတမ့ၢ်ကီ ပှၤသ့ၣ်တဖၣ်လၢမၤဆိတၢ်လၢယွၤအမဲာ်ညါ, ဒီးတၢ်လၢပမၤတန့ၢ်သ့ၣ်တဖၣ်မး ပျဲကစၢ်ယွၤမၤက့ၤဒ်န့ၣ်ဒ်န့ၣ် မ်သုတမ့ၢ်တဂ့ၤ. ကလီၤဝါအတၢ်ကတိၤဒိ, ကလီၤဝါအတၢ်ကတိၤ quote ဖိအိၣ်ဝဲဒၣ်တခါလၢတဲဝဲဒၣ် There are no accidents for those who belong to God. ပှၤလၢအသန့ၤအသးလၢကစၢ်ယွၤသ့ၣ်တဖၣ်အတၢ်အိၣ်မူန့ၣ် တၢ်လၢတၢ်ဘၣ်ဆၢဘၣ်တီၢ်န့ၣ်တအိၣ်ဘၣ်. ပှၤလၢအသန့ၤအသးလၢကစၢ်ယွၤသ့ၣ်တဖၣ်အတၢ်အိၣ်မူန့ၣ် ထဲဒၣ်တၢ်ဆိၣ်ဂ့ၤလၢအတၢ်အိၣ်မူအပူၤန့ၣ်လီၤ. အဃိသတးန့ၣ်ဒီး ယသ့ၣ်နီၣ်ထီၣ်က့ၤ ပသရၣ်အီၤသ့ လၢအမ့ၢ်ဝဲဒၣ် ပထံပကီၢ် လၢပှၤမ့ၢ်ဟုသးဖျါ ပှၤကွဲးတၢ်တဂၤန့ၣ်လီၤ. အဝဲ ဘၣ်တနံၤန့ၣ် ဘၣ်လဲၤသိၣ်လိတၢ်လၢ ကသံၣ်သရၣ်သရၣ်မုၣ်သ့ၣ်တဖၣ် မၤလိတၢ်အလီၢ် လၢအမ့ၢ်ဝဲဒၣ် ပှၤကၠိဖိသ့ၣ်တဖၣ်မး ပှၤလၢကကဲထီၣ်ကသံၣ်သရၣ်သရၣ်မုၣ်သ့ၣ်တဖၣ် ပှၤကၠိဖိလၢဆ့ကၠီမၤလိတၢ်အလီၢ်န့ၣ် အဝဲသံကွၢ်ဝဲဒၣ် ကဲ တၢ်ကသံကွၢ်သုတၢ်သံကွၢ်တခါ တဲဒၣ် တၢ်လၢပှၤကညီ ဒီးဆၣ်ဖိကီၢ်ဖိန့ၣ် ဖဲလဲၣ်တခါန့ၣ်ပိာ်ဂ့ၤလဲၣ်, ဖဲလဲၣ်တခါန့ၣ်မ့ၢ်တၢ်လၢအထီလဲၣ်. ဖဲန့ၣ်န့ၣ် ပှၤကၠိဖိသ့ၣ်တဖၣ် သံကွၢ်ဝဲဒၣ် အဝဲသ့ၣ်နာ်က့ တမ့ၢ်ပှၤသ့ၣ်တဖၣ်လၢအညံ့ဘၣ်, ဘၣ်ဆၣ် ပှၤကူပှၤကညီဒုန့ၣ် ထီန့ၢ်အဝဲသ့ၣ်တဖၣ်လီၤ. အဝဲဒုးသရၣ်သံကွၢ်ကဒီးအဝဲသ့ၣ်တဖၣ် ကဲ သုမ့ၢ်တဲဒ်န့ၣ်ဒီး တၢ်လၢဆၣ်ဖိကီၢ်ဖိန့ၣ် တဲဒၣ် အပတီၢ်ထီလၢတၢ်ကိးမံၤဒဲးကစီဒီဧါ. ဖဲန့ၣ်န့ၣ် ကၠိဖိသ့ၣ်တဖၣ် တစံးဆၢတၢ်နီတမံၤလၢၤဘၣ်. ကၠိဖိသ့ၣ်တဖၣ်အိၣ်ဘှံး အဒုးဖဲန့ၣ်န့ၣ်သရၣ်က့ၤတဲပျးအီၤ တဲဒၣ် ပာ်သ့ၣ်ဂီၤလီၤ သုမ့ၢ်တဲလၢပှၤကညီ မ့ၢ်ပှၤသ့ၣ်တဖၣ်လၢအထီအဃိန့ၣ် တဲဒၣ်ကဆီန့ၣ် ကဆီန့ၣ် သုယူပြၢလီၤသုသးဒီးကဆီ ဘူၣ်ကဆီဒီဧါ. ဒ်န့ၣ်အသိးလီၤန့ၣ် တဲဒၣ် မတၤ ယူပြၢထံဒီးညၣ်ဘူၣ်တဂၤလဲၣ်. ဆၢတဲာ်ကဒီးဝဲဒၣ် ဒီးမတၤဃ့ၢ်ပြၢဒီးကသ့ၣ် ဒီး ခ့ဘှ့သ့ၣ်တဖၣ်ဘူၣ်လဲၣ်. အဲၣ်ဒိးတဲဝဲဒၣ်လၢ သုမ့ၢ်တဲလၢပှၤကူပှၤကညီန့ၣ် ထီအဃိန့ၣ် ဆၣ်ဖိကီၢ်ဖိသ့ၣ်တဖၣ် မ့ၢ်မတၤပြၢအီၤဘူၣ်လဲၣ်လၢသုကျါ. ဖဲန့ၣ်န့ၣ် ကၠိဖိသ့ၣ်တဖၣ်တတဲတၢ်နီတမံၤဘၣ်. ဒီးဖဲန့ၣ်န့ၣ် အဝဲက့ၤတဲပျးက့ၤဝဲဒၣ် ကၠိဖိသ့ၣ်တဖၣ်လၢ တဲဝဲဒၣ်သုတဲတၢ်န့ၣ်မ့ၢ် တၢ်လၢပှၤကူပှၤကညီ တၢ်လၢပှၤဟီၣ်ခိၣ်ဖိန့ၣ် မ့ၢ်ပှၤသ့ၣ်တဖၣ်လၢအပတီၢ်ထီလီၤ. အဝဲသ့ၣ်အပတီၢ်ထီန့ၣ် တဲဝဲဒၣ်လၢတၢ်ဂ့ၢ်သၢမံၤအဃိလီၤ. တဲဝဲဒၣ်တၢတခါန့ၣ် အဝဲသ့ၣ်တဖၣ်န့ၣ် သ့ၣ်ညါတၢ်ဃံတၢ်လၤဒီးတၢ်ဂ့ၤတၢ်ဝါ သ့ၣ်ညါတၢ်ဃံတၢ်လၤဒီးတၢ်ဂ့ၤတၢ်ဝါ. တၢ်လၢပှၤကညီန့ၣ်အိၣ်ဒီး သးတမံၤလၢအသ့ၣ်ညါတၢ်ဃံတၢ်လၤဒီးတၢ်ဂ့ၤတၢ်ဝါ, ဆၣ်ဖိကီၢ်ဖိ တၢ်ဖိတၢ်လံၤသ့ၣ်တဖၣ်န့ၣ် တသ့ၣ်ညါအသးဒ်န့ၣ်တအိၣ်ဘၣ်. ခံခါတခါန့ၣ် အဝဲသ့ၣ်အိၣ်ဒီး ethic လၢအမ့ၢ်ဝဲဒၣ် ကိုယ်ကျင့်တရား, ကိုယ်ကျင့်တရား, အဝဲသ့ၣ်အိၣ်ဒီးတၢ်အိၣ်မူအရူၢ်အသဲးသ့ၣ်တဖၣ်လၢအဂ့ၤ, ဒီးသၢခါတခါန့ၣ် အဝဲသ့ၣ်သ့ၣ်ညါဝဲဒၣ်တၢ်ဘျုး, အဝဲသ့ၣ်သ့ၣ်ညါဝဲဒၣ်တၢ်ဘျုး, တၢ်ဘျုး, အဝဲသ့ၣ်အခိၣ်နူာ်န့ၣ် သ့ၣ်ညါဝဲဒၣ်တၢ်ဘျုးန့ၣ်လီၤ. အဃိသတးန့ၣ်ဒီး တနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး ပကဘၣ်ပာ်သူၣ်ပာ်သး, ပကဘၣ်ပာ်သူၣ်ပာ်သး, ပကဘၣ်ထီန့ၢ် တၢ်ဘၣ်တ့အဂုၤအဂၤသ့ၣ်တဖၣ်, ပမ့ၢ်တထီဝဲန့ၣ် ပမ့ၢ်အိၣ် level down ဒီးတၢ်ဘၣ်တ့အဂုၤအဂၤသ့ၣ်တဖၣ်ဒုန့ၣ် ပကဘၣ်ဆိကမိၣ်လီၤက့ၤ, ပကဘၣ်ဆိကမိၣ်လီၤက့ၤ. တနံၤညါအံၤ ပကဘၣ်အိၣ်ဒီးသးလၢ အသ့ၣ်ညါတၢ်ဂ့ၤတၢ်ဝါ, သ့ၣ်ညါတၢ်ဘျုးတၢ်ဖှိၣ်, ပကဘၣ်အိၣ်ဒီးသးလၢအသ့ၣ်ညါ တၢ်အိၣ်မူအရူၢ်အသဲးသ့ၣ်တဖၣ်, ဒီးပကဘၣ်သ့ၣ်ညါစ့ၢ်ကီးတၢ်ဘျုးတၢ်ဖှိၣ်လၢပတၢ်အိၣ်မူအပူၤန့ၣ်လီၤ. တနံၤညါအံၤ တၢ်သ့ၣ်ညါအကျါ ပကဘၣ်သ့ၣ်ညါအဒိၣ်ကတၢၢ်တမံၤဒုန့ၣ် မ်ပကသ့ၣ်ညါလၢကစၢ်ယွၤန့ၣ် မ့ၢ်ကစၢ်လၢအမၤတၢ်ခဲလၢာ်ခဲဆ့သ့, ဒီးပကပျဲအဝဲဒၣ်မၤတၢ်လၢပတၢ်အိၣ်မူအပူၤန့ၣ်တက့ၢ်. တၢ်ဂ့ၢ်အခိၣ်တီ ဒ်ပစံးတ့ၢ်အသိးလီၤ. ယွၤမၤသ့, ယွၤမၤသ့, ဒ်တၢ်နီၤဖးတၢတဘီအသိး, တဲကစၢ်ယွၤနတၢ်ကီတၢ်ခဲ, မ့ၢ်အဂ့ၢ်ဒ်လဲၣ် ကစၢ်ယွၤမၤတၢ်သ့န့ၣ်လီၤ. တၢ်ဂ့ၢ်ခံဘီတဘီန့ၣ် ပျဲကစၢ်ယွၤမၤတၢ်လၢနဂီၢ်, ပျဲကစၢ်ယွၤမၤတၢ်လၢနတၢ်အိၣ်မူ, မ့ၢ်အဂ့ၢ်ဒ်လဲၣ် ကစၢ်ယွၤန့ၣ် မၤတၢ်သ့လီၤ. တဘၣ်မၤဒ်နသဘီတဂ့ၤ, တဘၣ်မၤဒ်နသးအတၢ်ဆၢနၤတဂ့ၤ, တဘၣ်တဲနတၢ်ကီတၢ်ခဲလၢနတံၤနသကိးတဂ့ၤ, တဲကစၢ်ယွၤ, ကစၢ်ယွၤကနဲၣ်န့ၢ်နၤကျဲလၢနတၢ်ကီတၢ်ခဲသ့ၣ်တဖၣ်အဂီၢ်လီၤန့ၣ် အအံၤမ့ၢ်ဝဲဒၣ်တဟါညါအံၤ တၢ်ဒုးသ့ၣ်နီၣ်ထီၣ်သကိးလိာ်ပသးလၢယွၤအကလုၢ်ကထါတၢ်မ့ၢ်တၢ်တီတဆံးတက့ၢ်န့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤ ဒီပုၢ်ဝဲၢ်မိၢ်ပၢ်ယွၤအပှၤမုၣ်ကိးဂၤဒဲး လၢတဟါညါအံၤ ဒိကနၣ်ကစၢ်အကလုၢ်ကထါတၢ်မ့ၢ်တၢ်တီ, ဒီးပှၤလၢအနၢ်ဟူကစၢ်အကလုၢ်ကထါတၢ်မ့ၢ်တၢ်တီကိးဒံးနီၢ်ဂၤဒဲး ထူးထူးတီၤတီၤတက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်သရၣ်ဟ့ၣ်သါလၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ဒီးခဲအံၤပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အခါအိၣ်ဃုာ်ဒီးတၢ်ဆိကမိၣ်န့ၣ်လီၤ. အဆိပှၤကလုၢ်ထီၣ်န့ၢ်ပှၤဒိၣ်မးမုၢ်နံၤ မ့ၢ်ဝဲဒၣ်ပဒီပုၢ်ဝဲၢ်မုၣ်နီၢ်မူကျၢၤထူန့ၣ်လီၤ. ပၢ်သးဘိစီဆှံအမုၣ် ပစံးဘျုးကစၢ်ဘျုးဖှိၣ်ဒိၣ်မးန့ၣ်လီၤ. ဃုနံၤဃုသီကတီၢ်ပူၤ ကစၢ်အိၣ် ကစၢ်ဆိၣ်ဂ့ၤပှၤ ကစၢ်လုၢ်လီၤပှၤ ကစၢ်ဒုးကူဒုးသီပှၤအဃိ ပစံးဘျုးကစၢ်ဘျုးဖှိၣ်ဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ ပဟဲဘူၣ်ထီၣ်ဘါထီၣ်ကစၢ် ပဟဲစိာ်ဃုာ်ဒီးကျိၣ်ဖိစ့ဖိသ့ၣ်တဖၣ်န့ၣ်လီၤ. ကျိၣ်ဖိစ့ဖိသ့ၣ်တဖၣ်စ့ၢ်ကီး ကဟဲလၢကျဲအဘူးလီၢ်မ့ၢ်တကဆှီဘၣ်ဒီး ဃ့ကညးလၢကစၢ်ကသ့ဝဲမၤကဆှီထီၣ်ဘၣ်ဒီး တူၢ်လိာ်ဘၣ်လၢ နဘီဘုၣ်တၢ်လုၢ်ထီၣ်လဲၢ်ထီအဂီၢ်န့ၣ်တက့ၢ်. စံးဖိလၢအဟ့ၣ်တၢ်မ့ၢ် တဟ့ၣ်တၢ်မ့ၢ် ကဘၣ်ဘျုးဘၣ်ဆိၣ်ဂ့ၤကိးဂၤဒဲးတက့ၢ်. လၢခရံာ်ဖိပလုၢ်ထီၣ်တၢ်မၤဘူၣ်ဆူၣ်နီၢ် ပၢ်သးဘိစီဆှံအလၢမူခိၣ် တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤသုဘၣ်သးစၢ်ကိးဒံနီၢ်ဂၤဒဲးလၢဟ့ၣ်ထီၣ်ကလုၢ်ဖိလၢမုာ် ဒီးပစံးဘျုးဘၣ်ပှၤလၢဒ့တၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ခဲအံၤပကနၢ်ဟူဘၣ်တၢ်ဘိးဘၣ်သ့ၣ်ညါဘ့ၣ်ဝံၤဒီးပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးလီၤ. ပစံးဘျုးက့ၤ ကစၢ်ယွၤအဘျုးဖးဒိၣ်မးလၢ ဟးထီၣ်ဆၢကတီၢ်နၣ်ရံၣ်အံၤစ့ၢ်ကီး လၢတၢ်ဘူၣ်တၢ်ဘါလၢကြၢးဆၢကရၢ တၢ်ရဲၣ်တၢ်ကျဲၤမ့ၢ်ဝံၤန့ၣ် ပဝဲပၢ်သ့ၣ်တဖၣ် ပဒိးန့ၢ်ဘၣ် တၢ်ခွဲးတၢ်ယာ်လၢပကမၤလိဘၣ်ကစၢ်အကလုၢ်ကထါ လၢတဟါညါအံၤ လၢမ့ၢ်ဝဲဒၣ် ပနီၢ်သရၣ်မုၣ် မုၢ်ဒါအဟံၣ်န့ၣ်လီၤ. ဒီးတဟါညါအံၤ ပှၤလၢကလုၢ်အီၣ်လုၢ်အီပှၤလၢကစၢ်အကလုၢ်ကထါ ဒီးကသိၣ်လိနဲၣ်ယုာ်ပှၤဒ်မ့ၢ်ဝဲဒၣ် ပပၢ်သရၣ်ဒိၣ်စ့ၢ်ကီးန့ၣ်လီၤ. အဃိန့ၣ်ဒီးပကွဲမုာ်ဘၣ်ဝဲဒၣ် ပဝဲပၢ်ကိးဒံနီၢ်ဂၤဒဲးလၢကၠိကရၢၢ်ပူၤမ့ၢ်ဂ့ၤ, ပဝဲခရံာ်တၢ်အိၣ်ဖှိၣ်မ့ၢ်ဂ့ၤခဲလၢာ်လၢပၢ်သ့ၣ်တဖၣ် လၢတဟါညါအံၤ မ့ၢ်ဝဲဒၣ်တၢ်ကွဲမုာ်ဒီးတၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. တၢ်ဘျုး တၢ်ဘျုးလီၤ. ပသူၣ်ဘီၣ်သးစၢ်သ့ၣ်တဖၣ် ပကပာ်သူၣ်ပာ်သးက့ၤလၢတၢ်ကိၢ်ခါတၢ်မၤလိ, ခါမုၢ်စ့ၢ်ကဟါခီ 6 နၣ်ရံၣ် တုၤလၢ 7 နၣ်ရံၣ်, ဒီးမုၢ်ခံနံၤ မုၢ်သၢနံၤ တုၤလၢမုၢ်လွံၢ်နံၤ, တနွံန့ၣ်လွံၢ်သီ, တၢ်ကိၢ်ခါတၢ်မၤလိအကတီၢ်န့ၣ် ပကမၤလိသကိး တၢ်သိၣ်လိသ့ၣ်တဖၣ်, ဒ်ပတၢ်ကိၢ်ခါတၢ်မၤလိသရၣ်သရၣ်မုၣ်သ့ၣ်တဖၣ် အဝဲသ့ၣ်ကသုးကျဲၤန့ၢ်ပှၤအသိးလီၤ. လၢသးစၢ်သ့ၣ်တဖၣ်အဂီၢ် ပကျဲၤန့ၣ်လံာ်ဝံၤလံ, သုဘၣ်ဟဲစိာ်ဒၣ် လံာ်စီဆှံ, ဒီးသုဘၣ်ဟဲစိာ်ဒၣ်သုသး, ပှၤတနီၤနီၤဟဲစိာ်ဒၣ်နီၢ်ခိလီၤ, နီၢ်သးန့ၣ်ပာ်တ့ၢ်လၢဟံၣ်, အဃိသုဘၣ်ဟဲစိာ်ဒၣ်လံာ်စီဆှံ, ဒီးသုသးလီၤ. မ့မ့ၢ်လၢလံာ် ဒီးတၢ်လၢအလိၣ်သ့ၣ်တဖၣ်ဒ်န့ၣ် ပကတဲာ်ကတီၤနုာ်သုလၢ ဖဲအံၤန့ၣ်လီၤ. အဃိဒီးသူၣ်ဘီၣ်သးစၢ်ပပာ်သူၣ်ပာ်သး တၢတသီ, ဒီးအိၣ်ဘှံးဟးထီၣ်ခံသီတသီ, သၢသီတသီ, လွံၢ်သီတသီ, ကိးဟါဒဲး, 6 နၣ်ရံၣ်တုၤလၢ 7 နၣ်ရံၣ်ဖဲန့ၣ်န့ၣ် ပအိၣ်ဒီးတၢ်မၤလိ, မုၢ်ယဲၢ်နံၤမုၢ်ဃုနံၤဒ်န့ၣ် ညီနုၢ်လီၤ. ပကသုးကျဲၤကၠီတၢ်သူၣ်ဝံၣ်သးဆၢသ့ၣ်တဖၣ်, ဒီးလၢခံနွံအတီၢ်ပူၤန့ၣ် ပသရၣ်သရၣ်မုၣ်သ့ၣ်တဖၣ် ကကွၢ်ထွဲစ့ၢ်ကီးန့ၢ်ပှၤလၢ တၢ်သူၣ်ဝံၣ်သးဆၢ လၢပကစံးထီၣ်ပတြၢၤကစၢ်ယွၤအဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. တဟါညါအံၤဒုး ယဃ့ဝံသးစူၤဝဲဒၣ်သူၣ်စၢ်သးဘီၣ်သ့ၣ်တဖၣ်လီၤ. မ့ၢ်လၢယဟဲစၢၤခံတစဲးအဃိန့ၣ် ယတသံကွၢ်လၢၤသုဘၣ်. ဝံသးစူၤ ဟဲတဲပၠးက့ၤယၤသရၣ်စံၣ်တဲၤတဲလီၤတၢ်, ဒီးတၢ်လၢသုတိၢ်န့ၢ်သ့ၣ်တဖၣ်န့ၣ်လီၤ. အဃိန့ၣ် ပဝဲသူၣ်စၢ်သးဘီၣ်သ့ၣ်တဖၣ်အကျါ မ့ၢ်ပအဲၣ်ဒိးမၢမတၤသ့ၣ်တဖၣ် လၢကဟဲတဲန့ၢ်ပှၤ လဲၤန့ၣ်တဟါညါအံၤ ဟ့ၣ်တၢ်ဆၢကတီၢ်ဒ်ပတၢ်ဆၢကတီၢ်အမတၤဝဲတမၤန့ၢ်ဘၣ်, ပှၤမၤန့ၢ်သ့အိၣ်ဒၣ်သူၣ်စၢ်သးဘီၣ်သ့ၣ်တဖၣ်လီၤ. အဃိန့ၣ် ဟါဒီးဆၢကတီၢ်နၣ်ရံၣ်အံၤ ပဝဲသ့ၣ်တဖၣ်ဒ်မ့ၢ်ဒၣ်ဟဲဟံးန့ၢ် ဟဲဒီးဟံးန့ၢ်ကစၢ်ယွၤအကလုၢ်ကထါ ဒီးက့ၤစိာ်တၢ်ဆိၣ်ဂ့ၤဆိၣ်ဝါ တၢ်ရဲၣ်တၢ်ကျဲၤအံၤန့ၣ် သးစၢ် လၢကွၢ်ကွၢ်ယၤလီၤမၢလီၤယၤတက့ၢ်. သရၣ်ဟ့ၣ်သါအတၢ်စံၣ်တဲၤတဲလီၤန့ၣ် သရၣ်ဧၢ, ယကတဲပၠးနၤဘၣ်ဒီးဟီ ပဝဲသူၣ်စၢ်သးဘီၣ်သ့ၣ်တဖၣ်အကျါ မ့ၢ်အိၣ်ဒီးပသးလီဝဲဒၣ် volunteer ကွၢ်ကွၢ်ယၤဒီးမၢလီၤယၤတဂၤ မ့တမ့ၢ်ခံဂၤ လၢတနံၤညါအံၤ တၢ်ဟ့ၣ်ခီဟ့ၣ်နီၤန့ၣ်လီၤ. ကဲ, တဂၤဟါ, ဘယ်ရမလဲနော်, မံၤဒ်လဲၣ်, music တမ့ၢ်ဘၣ်, thank you, thank you, ပဒ့မုၣ် thank you, အဝဲဒၣ် တဟါညါအံၤကမၤစၢၤယၤ, မ့ၢ်လၢယဟဲစၢၤခံဃီ အဝဲကက့ၤတဲပၠးယၤသရၣ် တၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်အံၤ လၢအဝဲတိၢ်နီၣ်ဝဲဒၣ်န့ၣ်လီၤ. ဒီးအိၣ်လီၤ thank you တဂၤလၢ် thank you တဂၤဒ်မၤဟ့ၣ်လၢလံာ်လၢသၢပျၢၤလၢာ်ဒ်အါယၤပာ်ယၤလီၤန့ၣ်, အီ thank you တဂၤလၢ်, သုတလၢ်သုတအဲၣ်ဘၣ်ကွံဘၣ်ပှၤနီတဂၤ, Onesimus, ပဒ့မုၣ်, တၢ်န့ၣ်ဆဲးကပြုၢ်, ဟံးမၤလၢပူၤ အဃိန့ၣ် တဟါညါအံၤ ညံလီၤသုသး သုကတဲလၢဖဲလဲၣ်အပိုင်းလဲၣ်, တဲပၠးယဲကဆ့ၣ်နီၤကနၣ်ကၠၢ်ကၠၢ်နးနး ဒီးမ့ၢ်ဘၣ်တဘၣ်အီၤန့ၣ် ကမျၢၢ်သ့ၣ်တဖၣ်သ့ၣ်ညါဝဲလီၤ. ယဲဒ်ယကွဲးနီၣ်ချံလၢ လၢအပိုင်းဖိလီၤ. အဃိန့ၣ် ကဲ, ကဲ မၤလၢမၤ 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 မ့ၢ်ဘၣ်ဒီးဘၣ် မ့ၢ်တဘၣ်ဒီး တဘၣ်ဘၣ် လံာ်စီဆှံန့ၣ် မၢ်ကူးအဆၢဒိၣ် 10 အဆၢဖိ 27, ဒီးယ့ၣ်ၡူးကွၢ်ထံအီၤ ဒီးစံးဝဲဒၣ်, ဒီးယ့ၣ်ၡူးကွၢ်ထံအီၤ ဒီးစံးဝဲဒၣ်, တသ့ဘၣ်ဒီးပှၤကညီဘၣ်ဆၣ်ဒီး တသ့ဘၣ်ဒီးယွၤန့ၣ်တမ့ၢ်ဘၣ်. အဂ့ၢ်ဒ်အံၤ, ယွၤသ့တၢ်လၢာ်လီၤ. တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ်ယွၤမၤသ့, ယွၤမၤသ့, တၢ်နီၤဖးအိၣ်ဝဲဒၣ်ခံဘီ, တၢ်တဘီန့ၣ်မ့ၢ်ဝဲဒၣ် တဲကစၢ်ယွၤလၢနတၢ်ကီတၢ်ခဲ, ခံဘီတဘီန့ၣ်မ့ၢ်ဝဲဒၣ် ပျဲကစၢ်ယွၤမၤန့ၢ်နတၢ်မၤ. အိၣ်တ့ၢ်ဝဲဒၣ်တၢ်ဒိတခါ လၢသရၣ်အီၤသ့ လၢအမ့ၢ်ဝဲဒၣ် ပှၤမံၤဟူသၣ်ဖျါတဂၤန့ၣ် အလဲၤဝဲဒၣ်လၢကသံၣ် ပှၤမၤလိကသံၣ်သ့ၣ်တဖၣ်အအိၣ်, ဒီးလဲၤဒီးသံကွၢ်ဝဲဒၣ်တၢ်လၢပှၤကညီ ဒီးဆၣ်ဖိကီၢ်ဖိန့ၣ် ဒ်သိးလိာ်အသးဒီး ကၠိဖိသ့ၣ်တဖၣ်စံးဆၢဝဲဒၣ်လၢ တဒ်သိးသိးဘၣ် ဘၣ်ဆၣ် ဆၣ်ဖိကီၢ်ဖိစ့ၢ်ကီး တမ့ၢ်ပှၤသ့ၣ်တဖၣ်လၢအညၣ်ဘၣ်. အဝဲသ့ၣ်တဖၣ်စ့ၢ်ကီး ဖဲအသ့န့ၣ် မၤဝဲဒၣ်ဘၣ်, ဒီးသရၣ်သံကွၢ်ကဒီးအသီတဘီန့ၣ် တဲဝဲဒၣ် ပှၤကညီဒီးဆၣ်ဖိကီၢ်ဖိန့ၣ် ဖဲလဲၣ်တခါထီလဲၣ်, ဒီးအဝဲသ့ၣ်တဖၣ်န့ၣ် စံးဆၢဝဲတဘၣ်လၢၤဘၣ်, ဒီးစံးဆၢဝဲလၢ ပှၤကညီန့ၣ်ထီ ဒီးသရၣ်န့ၣ် တဲပၠးက့ၤအီၤလၢ မ့မ့ၢ်ဒ်န့ၣ်န့ၣ် မ့မ့ၢ်ဒ်န့ၣ်န့ၣ် တဲဝဲဒၣ် ကဆီဒီးပှၤကညီခီပပာ်န့ၣ် သုယူၢ်လီၤသုသးဘူၣ်ဧါ, ဒီးခံဘီတဘီန့ၣ် တဲဝဲဒၣ် သုယူၢ်ပြၢဒီးညၣ်ဘူၣ်ဧါ, သၢဘီတဘီန့ၣ် တဲဝဲဒၣ် သုဃ့ၢ်ပြၢဒီးကသ့ၣ် ဒီးဆီဘှ့သ့ၣ်တဖၣ်ဘူၣ်ဧါ, ဒီးအဝဲသ့ၣ်တဖၣ်န့ၣ် တတဲဆၢတၢ်နီတမံၤဘၣ်. ဒီးပှၤကညီဘီသရၣ်တဲပၠးက့ၤအီၤလၢ ပှၤကညီထီ န့ၣ် ဆၣ်ဖိကီၢ်ဖိန့ၣ် ခီဖျိလၢတၢ်ဂ့ၢ်သၢမံၤ လၢအမ့ၢ်ဝဲဒၣ် ပှၤကညီသ့ၣ်တဖၣ်န့ၣ် တၢတဘီန့ၣ် သ့ၣ်ညါဝဲဒၣ် တၢ်ဃံတၢ်လၤတၢ်ဂ့ၤတၢ်ဝါ, ခံဘီတဘီန့ၣ် အဝဲသ့ၣ်တဖၣ်အိၣ်ဒီး တၢ်အိၣ်မူအရူၢ်အသဲ ကိုယ်ကျင့်တရား, သၢဘီတဘီန့ၣ် အဝဲသ့ၣ်တဖၣ်သ့ၣ်ညါတၢ်ဘျုး ဘါထုကဖၣ် ဆၢဂ့ၤဆၢဝါ ဖိသၣ်စၢ်သ့ၣ်တဖၣ်. ယွၤပကစၢ်ဧၢ, တၢ်သးစၢ်အဆၢကတီၢ်အံၤ အိၣ်ဒၣ်တဘျီလီၤ. ဒီးမံဂ့ၤဒီးတဘျီလီၤ. မံတဂ့ၤဒီးဆီလီၤ. ဘၣ်ဆၣ်ကစၢ်သးဘိယွၤဧၢ, ဒ်သိးသူၣ်စၢ်သးဘီၣ်သ့ၣ်တဖၣ်အံၤ သုတကဲထီၣ်ဝဲဒၣ် ပှၤဘါလၢ်လၢ်ဖိတဂ့ၤ. သုတကဲထီၣ်ပှၤလၢအကဲထီၣ်တၢ်ကီတၢ်ခဲလၢခံခါအဆၢကတီၢ်အဂီၢ်တဂ့ၤအဂီၢ်န့ၣ်, တနံၤညါအံၤပစ့ၢ်ကီးလၢကျဲထူကျဲယွၤ ဒီးပဘါထုကဖၣ်လၢအဝဲသ့ၣ်အဂီၢ်ဟးထီၣ်ဆၢကတီၢ်နၣ်ရံၣ်အံၤလီၤ. ဒီးပနာ်လီၤကစၢ်ကလုၢ်ကထါလၢအဝဲသ့ၣ်နၢ်ဟူဝဲအံၤ, မ့မ့ၢ်တၢ်လၢအတဲဝဲအသိးဒီးမူဝဲဒ်န့ၣ်, အဝဲသ့ၣ်တဖၣ်အတၢ်အိၣ်မူ ပစံးဆၢအီၤသ့လံ လၢလဲၤတၢ်ဒီးကစၢ်ယွၤလံ. အဃိန့ၣ် ဒ်အဝဲသ့ၣ်တဲပှၤအသိးလီၤ. ကမ့ၢ်ဖိသ့ၣ်တဖၣ်လၢသ့ၣ်ညါကစၢ်ယွၤမၤတၢ်သ့ခဲလၢာ်ဒီးပာ်ထီၣ်တၢ်ကီတၢ်ခဲသ့ၣ်တဖၣ်, ဒီးအဒိၣ်ကတၢၢ်ကပျဲကစၢ်ယွၤလဲၤတၢ်လၢအမဲာ်ညါ, ခီဖျိလၢမ့ၢ်တၢ်ဘၣ်တ့အထီကတၢၢ်သ့ၣ်တဖၣ်လၢအိၣ်ဒီးတၢ်ဃံညါ တၢ်သ့ၣ်ညါတၢ်ဃံတၢ်လၤ, တၢ်သ့ၣ်ညါ ပြည်သူညီတိ, ဒီးအဒိၣ်ကတၢၢ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ပဲာ်ဖးနီၤဖးတၢ်အဃိန့ၣ်လီၤ. ကစၢ်ဧၢ, ပချုးပဃ့တၢ်ဒီးပဃ့ပျၢ်ကွံာ်ပတၢ်ဂံၢ်စၢ်ဘါစၢ်လီၤ. တၢ်လၢအဝဲသ့ၣ်အပူၤမ့ၢ်တြီတၢ်ဆိၣ်ဂ့ၤကျဲမ့ၢ်အိၣ်ပျၢ်ကွံာ်န့ၢ်အီၤ, တၢ်လၢယပူၤတၢ်လၢအတဘၣ်ကစၢ်ယွၤ တၢ်လၢကစၢ်ယွၤတဘၣ်အသးသ့ၣ်တဖၣ်အံၤစ့ၢ်ကီး, သုတအိၣ်လၢယပူၤနီတခါတဂ့ၤ. တၢ်ဃ့တကညးတဟါညါအံၤ, ကမ့ၢ်တၢ်လုၢ်နၢမူစီဆှံလၢအဘၣ်ကစၢ်ယွၤအသးန့ၣ်တက့ၢ်. ပနာ်လၢမိၢ်ပၢ်သ့ၣ်တဖၣ်ကသးခုဒိၣ်မး လၢဖိသ့ၣ်တဖၣ်ထံၣ်ဝဲဒၣ်လၢကစၢ်ယွၤအဂၢၤပူၤဒီး စံးဆၢက့ၤတၢ်အဂ့ၤကတၢၢ်အဃိန့ၣ်လီၤ. ကစၢ်ဧၢ, တၢ်အရ့ဒိၣ်ကတၢၢ်လၢသးစၢ်အဆၢကတီၢ်အံၤန့ၣ်, သုတမ့ၢ်ပှၤသ့ၣ်တဖၣ်လၢအတသ့ၣ်ညါကစၢ်ယွၤဒီးလဲၤတၢ်လၢအတၢ်မ့ၢ်တၢ်တဂ့ၤ, ဒီးသုတမ့ၢ်တၢ်ခံၣ်စိကမီၤစၢဃာ်အီၤတဂ့ၤ, သုတမ့ၢ်စ့ၢ်ကီးပှၤသ့ၣ်တဖၣ်လၢသူၣ်လီသးကွံတၢ်အါတဂ့ၤ, မ့မ့ၢ်တခီတၢ်လၢအဝဲသ့ၣ်ကဘၣ်ပာ်ဖှိၣ်ဝဲခဲအံၤန့ၣ်မ့ၢ်ဒၣ်တၢ်သ့ၣ်ညါယွၤ, ဒီးတၢ်ကူၣ်ဘၣ်ကူၣ်သ့လီၤ. ပသ့ၣ်ညါခဲမုၢ်ဆ့ၣ် ပဖိလၢထီၣ်ကၠိဝဲဒၣ်လၢကီၢ်ပယီၤထးခီ online class သ့ၣ်တဖၣ် ကဘၣ်နုာ်လီၤတၢ်ဒိးစဲးလီၤ. တမ့ၢ်တၢ်ဘီၣ်သလီၢ်တခါဘၣ်. အဃိကစၢ်ဧၢ ဟ့ၣ်ဝဲသ့ၣ်တၢ်ကူၣ်သ့, ဟ့ၣ်ဝဲသ့ၣ်တၢ်သ့ၣ်ညါလၢတိၢ်နီၣ်တၢ်ညီသးပ့ၤနီၣ်တၢ်ကီ, ဒီး line connection လၢအဝဲသ့ၣ်ကဘၣ်ဒိးစဲးတၢ်သ့ၣ်တဖၣ်အံၤစ့ၢ်ကီး ကဂ့ၤဝဲဒၣ်, ကနၢ်ဟူတၢ်ရှဲရှဲ ထံၣ်တၢ်ရှဲရှဲ ဒီးစံးဆၢဘၣ်တၢ်ဒီးဖျိထီၣ်. တနံၤညါအံၤ အဝဲသ့ၣ်ဒ်ပှၤတဆှီညီဘၣ်, ဒီးပဆၢစ့ၢ်ကီးလၢသုတမၤ သုတထံၣ်လၢ သုတဘၣ်က့ၤလၢစဲးပလံာ်နီတဂၤတဂ့ၤ. ဘါထုကဖၣ် ဒီးကကျဲးစၢးတၢ်အဂ့ၤကတၢၢ်အီၤမၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ် ကစၢ်သးဘိယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်တဖၣ် ဒ်မ့ၢ်သးစၢ်အသိး ကစၢ်ယွၤသးလီအီၤအသိး တၢ်လ့ပစီစ့ၢ်ကီးအါမးန့ၣ်လီၤ. အဃိကစၢ်ဧၢ, ဘါထုကဖၣ်လၢသူၣ်စၢ်သးဘီၣ်သ့ၣ်တဖၣ်အံၤ, ကမ့ၢ်ပှၤသ့ၣ်တဖၣ်လၢအိၣ်လၢကစၢ်ယွၤအအိၣ်တခီ, ဒီးမၤနံၣ်မၤနၢၤတၢ်တကးဒံးဘၣ်, တၢ်လၢ်ဖိလၢအိၣ်ဒီးလၢတၢ်အိၣ်ဖှိၣ်အဂီၢ် လၢခွါယဲၢ်မ့ၢ်ဂ့ၤ, လၢသးစၢ်သနၢၣ်မ့ၢ်ဂ့ၤ, လၢတၢ်မၤလိကစၢ်ကထါဒီးတယံာ်ဘၣ်တၢ်မၤလိကစးထီၣ်စ့ၢ်ကီးလၢသးစၢ်သ့ၣ်တဖၣ်အဂီၢ်အဃိန့ၣ်, ပဆၢဂ့ၤဘၣ်အဝဲသ့ၣ်တဖၣ်, ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ကျဲးစၢးတၢ်, ကမ့ၢ်ပှၤသ့ၣ်တဖၣ်လၢဒိကနၣ်တၢ်ဒီးမုၢ်တနံၤ, သးစၢ်လၢအမၤန့ၢ်ကစၢ်ယွၤကိးဂၤဒဲး ဖဲအတုၤလီၤ ကကဲထီၣ်ပှၤခိၣ်ဒိၣ်နၢ်လဲၢ်, ပှၤလၢအဆှၢပှၤဂီၢ်မုၢ်သ့ၣ်တဖၣ်, ပှၤဖျိးထံဖျိးကီၢ်ဖျိးစိ, ဒီးကဲထီၣ်ပှၤလုၢ်ဒိၣ်ပှ့ၤဒိၣ်ကိးဂၤဒဲး, ဒီးကဲထီၣ်စ့ၢ်ကီးခါဆူညါခိၣ်နၢ်သ့ၣ်တဖၣ် ဘါထုကဖၣ်လီၤ. ပှၤလၢပၢထံပၢကီၢ်သ့ၣ်တဖၣ် ကဟဲထီၣ်လၢသူၣ်စၢ်သးဘီၣ်သ့ၣ်တဖၣ်အကျါ, လၢအမ့ၢ်ပှၤလၢအပာ်ဒိၣ်နၢ်, ဒီးပှၤလၢအဆှၢယွၤပှၤမုၢ်သ့ၣ်တဖၣ်လၢနီၢ်သးသ့ၣ်တဖၣ် ကဟဲပၢၢ်ထီၣ်လၢသးစၢ်သ့ၣ်တဖၣ်အကျါ, ဒီးနကဆိၣ်ဂ့ၤဘၣ်စ့ၢ်ကီးဒ်အဝဲသ့ၣ်တဖၣ် ကမ့ၢ်ပှၤလၢပာ်လုၢ်ပာ်ပှ့ၤလီၤအသး သ့ၣ်ညါလီၤလုၢ်ပှ့ၤ, ဒီးသုတစူးကါဝဲဒၣ်လၢတၢ်ကလီကလီအဂီၢ်တဂ့ၤအဂီၢ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်သူၣ်စၢ်သးဘီၣ်အါမးလၢအိၣ်လၢတၢ်ကတဲာ်ကတီၤသးလၢကလဲၤဖံးလဲၤမၤလၢထံဂၤကီၢ်ဂၤသ့ၣ်တဖၣ် ဆိၣ်ဂ့ၤအီၤ. ကစၢ်ဧၢ, တနီၤနီၤခီခီကီၢ်တၢ်ဒုးကမၤထီၣ်အိၣ်စ့ၢ်ကီး, တနီၤနီၤဒီး လဲၤဘၣ်ဝဲဒၣ်လံ ဘၣ်ဆၣ်တၢ်မၤသ့ၣ်တဖၣ်ဒီးကီစ့ၢ်ကီးအိၣ်ဝဲဒၣ်လီၤ. ဘါထုကဖၣ်စ့ၢ်ကီးလၢသူၣ်စၢ်သးဘီၣ်လၢထံကီၢ်တဘ့ၣ်အပူၤ ကပူၤဖျဲးဒီးတၢ်ဖီၣ်အီၤ တပူၤဖျဲးဒီးတၢ်တြီမၤတံာ်တာ်လၢအဘၣ်ဃးဒီးထံကီၢ်တၢ်မၤတံာ်တာ် ဒီးအဝဲသ့ၣ်ကမ့ၢ်ပှၤလၢဒိၣ်ပၢၢ်ဒိၣ်ဆှၢသးလၢနၤ ဒီးကမ့ၢ်ဖိသ့ၣ်တဖၣ်လၢအိၣ်လၢကစၢ်အမဲာ်ညါလၢတၢ်ကူၣ်သ့လၢတၢ်ကိးမံၤဒဲးအီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးသးစၢ်သ့ၣ်တဖၣ်လၢဘၣ်တၢ်စၢဃာ်လၢသံအုးဂၤဒီး games သ့ၣ်တဖၣ်အိၣ်ဝဲဒၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး, ကမ့ၢ်တံၤသကိးသ့ၣ်တဖၣ်လၢဆှၢထီၣ်သးလၢတၢ်မ့ၢ်တၢ်တီကျဲ ဒီးသုတမ့ၢ်ပှၤသ့ၣ်တဖၣ် လၢအိၣ်ဒီးတံၤသကိးသ့ၣ်တဖၣ်လၢကထုးလီၤရၢၢ်အီၤဝဲတဂ့ၤအီၤမၤစၢၤဘၣ်န့ၣ်တက့ၢ်. ပအိၣ်ဒီးဖိခွါလၢထူ ကစၢ်သးဘိယွၤဧၢ, လါလၢကဟဲအဝဲကဘၣ်နုာ်ကဒီးခီၣ် လၢဘၣ်ဃးဒီးတၢ်အိၣ်ဘၣ်ဒၣ်လၢဃိာ်ပူၤခီဖျိတၢ်ကမၣ်အဃိလီၤ. ဘါထုကဖၣ်သူၣ်စၢ်သးဘီၣ်လၢဘၣ်တၢ်ဖီၣ်စၢဃာ်သ့ၣ်တဖၣ်အဂီၢ်စ့ၢ်ကီး ကထုးဖျဲးထီၣ်က့ၤ နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်သးစၢ်တၢ်အိၣ်ဖှိၣ်သရၣ်, မ့ၢ်ကဲတၢ်ကူၣ်သ့တၢ်ဂံၢ်တၢ်ဘါ ဆိၣ်ဂ့ၤဟံၣ်ဖိဃီဖိလၢဘၣ်ထွဲဒီးအီၤ, ဒ်သိးပှၤမၤသကိးတၢ်လၢကျဲးစၢးကရၢသနၢၣ်ကိးဂၤဒဲး, ကျဲးစၢးကရၢခိၣ်မ့ၢ်ဂ့ၤ, နဲၣ်ရွဲၣ်မ့ၢ်ဂ့ၤ, ကရုၢ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ဒီးတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် သးစၢ်မိၢ်ပၢ်သ့ၣ်တဖၣ်, နကဆိၣ်ဂ့ၤဘၣ်မိၢ်ပၢ်သ့ၣ်တဖၣ် လၢတၢ်ထုးစုနဲၣ်ကျဲဖိသ့ၣ်တဖၣ် တၢ်ကီတၢ်ခဲဒ်ကအိၣ်လီၤ. ကစၢ်သးဘိယွၤ အဝဲသ့ၣ်တဖၣ်ဟ့ၣ်အီၤတၢ်ကူၣ်သ့စ့ၢ်ကီးန့ၣ်တက့ၢ်. ကသးခုဘၣ်က့ၤလၢဖိသ့ၣ်တဖၣ်လၢ အဝဲသ့ၣ်တဖၣ်ဒိၣ်ထီၣ်ဘၣ်လၢတၢ်သ့ၣ်ညါတူပာ်ဒိၣ်ယွၤ ပာ်ဒိၣ်မိၢ်ပၢ်သူၣ်က့သးပှၢ်သ့ၣ်တဖၣ် ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤအဖိဆံးသ့ၣ်တဖၣ်အိၣ်ဝဲဒၣ်စ့ၢ်ကီး, ပဆၢဝဲသ့ၣ်တဖၣ်ကိးဂၤဒဲးစ့ၢ်ကီးလီၤ. အိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘူၣ်သကိးဘါသကိးလၢသီ 40 တၢ်ဘူၣ်တၢ်ဘါထါညါအံၤဒုး မ့ၢ်ဒၣ် 27 သီတသီလံ. ကစၢ်သးဘါထုကဖၣ် လၢနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် မိၢ်ပၢ်ဒီပုၢ်ဝဲၢ် လၢအနုာ်လီၤလၢလ့တၢ်တၢ်ဘူၣ်တၢ်ဘါကိးဂၤဒဲးစ့ၢ်ကီး နကဆိၣ်ဂ့ၤအီၤ, ဒူၣ်ဖိထၢဖိကိးဒူၣ်ဒဲးဆိၣ်ဂ့ၤအီၤ, တကးဒံးဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ် သရၣ်မုၣ်သီဖီအမိၢ်, ဒီးတကးဒံးဘၣ် ပအိၣ်စ့ၢ်ကီးဒီးဖိခွါလၢအမ့ၢ်ဒၣ်ဆၢန့ၢ်အူလၢဘၣ်ကွၢ်ဆၢၣ်စုသံၣ်ခီၣ်တကံ, ဘါထုကဖၣ်လၢညါတဘိ နၢ်ဟူလၢအဝဲဒၣ်ကိးညါလီၤတစဲးအဃိတၢ်ဘျုးလီၤ. ဒ်န့ၣ်အသိး ဆိၣ်ဂ့ၤမၤစၢၤဘၣ်စ့ၢ်ကီးသရၣ်မုၣ်ကၠံနဲစ့ၣ်ဖိခွါ လၢဘၣ်ထီၣ်တၢ်ဆါဟံၣ်, ဒီးတကးဒံးဘၣ်ယွၤပကစၢ်ဧၢ, ပအိၣ်ဒီးသရၣ်မုၣ်ဆၢအခုၣ် ဒီးမုၢ်ဝါလၢတနံၤအံၤတၢ်တ့တၢ်ဖျီ 12 ဂီၤတဂီၤ နကဆိၣ်ဂ့ၤအီၤဃုာ်ဒီးသရၣ်ဒိၣ်စၢ်မူ ဒူၣ်ဖိထၢဖိသ့ၣ်တဖၣ်, တကးဒံးဘၣ်ပအိၣ်ဒီးညါ Rose Paul လၢချံးန့ၢ်နံၤအိၣ်ဖျဲၣ်ဆၢက့ၤ ဃုာ်ဒီးဖိမုၣ်လၢအမ့ၢ်ဒၣ် Snow Bright လၢချံးန့ၢ်နံၤအိၣ်ဖျဲၣ်ဆၢက့ၤ တကးသရၣ်မုၣ်စ့ဖီ အဝဲစ့ၢ်ကီးချံးန့ၢ်နံၤအိၣ်ဖျဲၣ်ဆၢက့ၤ ပဆၢဂ့ၤအီၤလၢတနံၤအံၤလီၤ. နကဆိၣ်ဂ့ၤဘၣ်စ့ၢ်ကီးတၢ်ဘူၣ်တၢ်ဘါဝံၤ ပိာ်ထွဲထီၣ်ခံလၢပၢ်သ့ၣ်တဖၣ်တၢ်မၤလိလံာ်စီဆှံစ့ၢ်ကီး, နကဆိၣ်ဂ့ၤပၢ်သ့ၣ်တဖၣ်ကိးဂၤဒဲးန့ၣ်တက့ၢ်. သးခုဒိၣ်မးလၢပအိၣ်ဘၣ်လၢကစၢ်အမဲာ်ညါ, ဒီးအးလီၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်လၢကစၢ်ခီၣ်ထံးမဲာ်ညါ, ဒီးတနံၤအံၤယွၤပှၤမုၣ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢအိၣ်ဒီးတၢ်ဝံယိာ်ဃၢခဲလၢာ် ပအးလီၤလၢကစၢ်စုပူၤ, တကးဒံးဘၣ် ဖိပလံၤသ့ၣ်တဖၣ်ဘၣ်ကွၢ်ဆၢၣ်ထံကီၢ်တၢ်ဆီၣ်သနံး တနံၤအံၤပထံၣ်ကဘီယူၤသ့ၣ်တဖၣ်လဲၤဒီးလဲၤခးတၢ်လီၤ. ဘါထုကဖၣ်ဖိလံၤသ့ၣ်တဖၣ်လၢဘၣ်သုးလီၢ်သုးကျဲတဘျီဝံၤအသီတဘျီသ့ၣ်တဖၣ် တမ့ၢ်ဒၣ်လၢအဘီၣ်တလီၢ်ဘၣ်. အဃိကစၢ်ဧၢ, နကတဲာ်ကတီၤတၢ်ဆိၣ်ဂ့ၤဒီးဒီဒၢဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဖိလံၤသ့ၣ်တဖၣ်လၢအိၣ်ကဒုကိးဂၤဒဲး ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤ, ဒီးကအိၣ်ဆူၣ်အိၣ်ချ့ ဆိၣ်ဂ့ၤဖိခွါအဲၣ်ထူတီ ကအိၣ်ဆူၣ်အိၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ်, ဒီးပှၤဘၣ်ဆူးဘၣ်ဆါအဂၤလၢ လီၢ်ကျဲသနၢၣ်ဒၣ်ဘါထုကဖၣ်လီၤ. ထါညါကစၢ် တမ့ၢ်လၢပဂ့ၤပဝါအဃိပဃ့က့ၤအဘူးအလဲဘၣ်. မ့မ့ၢ်တခီ ကစၢ်တၢ်ဘျုးတၢ်ဖှိၣ်လၢဒိၣ်ဝဲဒီးမၤလၢထီၣ်ပှဲၤထီၣ်က့ၤလံ, ပဝဲဖိမုၣ်ဖိခွါတဂၤဘၣ်တဂၤတၢ်လိၣ်အံၤန့ၣ်ကစၢ်ဧၢ, တမ့ၢ်လၢပဝဲသ့ၣ်တဖၣ်ပတၢ်ဂ့ၤတၢ်ဝါတၢ်စီတၢ်ဆှံနီတမံၤဘၣ်. ဒ်ကစၢ်အိၣ်ဒီးတၢ်လီၢ်, သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိ ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်, ဘါထုကဖၣ်လုၢ်ထီၣ်စံးဘျုးအးလီၤသူၣ်စၢ်သးဘီၣ်သ့ၣ်တဖၣ်ခဲလၢာ်ဒီး ယွၤအပှၤမုၣ်သ့ၣ်တဖၣ် ဒူၣ်ဖိထၢဖိဒီးကအဲၣ်မ့ၢ်စံးထံၣ်တၢ်ဖံးတၢ်မၤခဲလၢာ်အံၤန့ၣ် ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, နီၢ်မၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်ကူၣ်သ့ကူၣ်ဘၣ်ဒ်နဟ့ၣ်လီၤစီၤၡလိၤမိၣ်အသိး, တနံၤညါအံၤခီဖျိလၢဖိသ့ၣ်တဖၣ်အိၣ်လၢကစၢ်အမဲာ်ညါဒီး ကစၢ်ဒုးလၢဒုးပှဲၤတနံၤအံၤပတၢ်ဃ့သကွံာ်ညါသ့ၣ်တဖၣ် ခီဖျိလၢခရံာ်အမံၤအဃိဒီး ကစၢ်ကလူလီၤတၢ်ဆိၣ်ဂ့ၤလၢဖိသ့ၣ်တဖၣ်လၢဘၣ်နုာ်လီၤတၢ်ဒိးစဲး, ဖိသ့ၣ်တဖၣ်လၢဘၣ်ကတဲာ်ကတီၤအသး, ဖိသ့ၣ်တဖၣ်လၢအိၣ်လၢကစၢ်အမဲာ်ညါလၢကဟးထီၣ်ဆူထံဂၤကီၢ်ဂၤသ့ၣ်တဖၣ်, ဖိလၢလဲၤမၤတၢ်လၢထံဂၤကီၢ်ဂၤသ့ၣ်တဖၣ်, ဖိလၢဘၣ်ဆူးဘၣ်ဆါဘၣ်ဖှီၣ်ဃာ်စၢဃာ်, ဃုာ်ဒီးဖိသၣ်အမိၢ်ပၢ်သ့ၣ်တဖၣ်ကိးဂၤဒဲး, ဃုာ်ဒီးဖိဆံးသ့ၣ်တဖၣ်, ဒီးတၢ်ကူၣ်ခါတၢ်မၤလိ သရၣ်သရၣ်မုၣ်သ့ၣ်တဖၣ် ဒီးဖိသၣ်လၢမၤလိတၢ်ကူၣ်ခါတၢ်မၤလိ ဃုာ်ဒီးသးစၢ်သ့ၣ်တဖၣ်, ဒီပုၢ်ဝဲၢ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ် တၢ်တ့တၢ်ဖျီတၢ်စံးဘျုး, ဒီးဒီပုၢ်ဝဲၢ်လၢဟဲဒီးသုးဘူးသးလၢလ့တၢ်အတၢ်ဘူၣ်တၢ်ဘါကိးဒ်နီၢ်ဂၤဒဲး ဒူၣ်ဖိထၢဖိသ့ၣ်တဖၣ် စံးထံၣ်န့ၢ်တၢ်ဖံးတၢ်မၤခဲလၢာ်ခဲဆ့လိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်ထံလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဂၤဒဲး တုၤတတီၤန့ၣ်တက့ၢ်. ပစံးဘၣ်တံတီတၢ်ဘျုး, ဖံဖံလဲၣ်သီတၢ်ဘျုး, တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဂၤဒဲးန့ၣ်တက့ၢ်. ကဲသးစၢ်သ့ၣ်တဖၣ်